ဂ့ၤ ဟါလၢအဂ့ၤ, နၤလၢအဂ့ၤကိးဂၤဒဲး, အဝဲ ဟါညါကတဲလီၤတၢ်စဲးဖိ, ဒီး နၢ်ဟူလၢပှၤတနီၤနီၤသူၣ်ဟးဂီၤသးဟးဂီၤ မျိုးမျိုးလီၤနီၤ, ဒီး ကရၢတဖုတဖုအတၢ်ဘၣ်ဂ့ၢ်ဝီလိာ်သး တၢ်ဖးန့ၣ် တၢ်သူၣ်ဟးဂီၤသးဟးဂီၤအိၣ် ဖိဒံဖိသၣ်သ့ၣ်တဖၣ် နကီးဒုးယဲဒ်တဲကသု, တဲကသုဒီးလၢတၢ်ကီတၢ်ခဲပူၤဒီး တၢ်ကိၢ်တနီၤဒီးကိၢ်ပှံၢ်ထီၣ်တဘျီဘျီ ခုၣ်လီၤတဘျီဘျီ သးပှံၢ်တဘျီ သးခုၣ်တဘျီဘျီ ယဲန့ၣ်အိၣ်လီၤ ကဲပှၤဟီၣ်ခိၣ်ဖိ, တၢ်လဲၤသးယဲန့ၣ်အိၣ်အဃိန့ၣ်ဒီး တဲဘၣ်လၢဘၣ်ဃး လၢနီၣ်တယၢ်ဂ့ၢ်ကဲး တၢ်လၢနီၣ်တယၢ်န့ၣ် ပထံၣ်ဘၣ်လၢကီၢ်ကၠီၣ်တဲၣ်နီၤ ပဘီနီၣ်တယၢ်တဲဝဲဒၣ် ဘီနီၣ်တယၢ်တခါန့ၣ်ဒီး ပှၤတနီၤနီၤတဲဝဲလၢဘၣ်ကမၣ်တၢ်သိၣ်တၢ်သီမတၤဒုးလဲၤသ့ၣ်ညါဘၣ်နီၤ, အဃိန့ၣ် တၢ်လၢနီၣ်တယၢ်န့ၣ် နီၣ်တယၢ်န့ၣ် ပှၤပာ်ကဲဝဲ, ပှၤကညီန့ၣ် ပာ်ကဲနီၣ်တယၢ်, တုၤဒၣ်လဲာ်လၢတဲဝဲနီၣ်တယၢ်တဘ့ၣ်န့ၣ် ဖဲနထုးထီၣ်ဖီခိၣ်မ့ၢ်ဂ့ၤ နထုးလီၤဒီးမ့ၢ်လီၤတဲာ်ဖုးမ့ၢ်ဂ့ၤန့ၣ် ဘၣ်ဒီးတဲဝဲဒၣ်ပှၤလၢဘၣ်မၤသံသ့တခါန့ၣ်, ဘၣ်တုၤလၢတၢ်သံညါ, နီၣ်တယၢ်လီၤတဲာ်ဖုးတန့ၢ်ဘၣ်, အဒိကျိကျိနပာ်လီၤဒီးလီၤတီၢ်တန့ၢ်ဘၣ်, ပှၤကညီန့ၣ် တၢ်ဒုးတၢ်ထုးအိၣ်ကဲန့ၣ် နီၣ်တယၢ်တၢ်ဂ့ၢ်, ဒီး ပထံၣ်ဘၣ်လၢပှၤထုးအီၤနီၣ်တယၢ်လၢကီၢ်ကၠီၣ်တဲၣ်န့ၣ်ဒီးမၤသးဒ်သိး ယိၤန့ၣ် နီၣ်တယၢ်န့ၣ် ထီန့ၢ်ပှၤကဲး ပှၤကညီန့ၣ် အတၢ်ဖုၣ်တကဲး တၢ်ဖီလာ်ကဲးနီၤ ဒီးပှၤတနီၤဒုး တဲဝဲဒၣ်လၢအတၢ် ဒ်သိးယဲယပဲာ်တညီအီၤဒီး သုဝဲအီၤဒုး သုတၢ်လဲၤခီဖျိအိၣ်ဝဲဒီးကီၢ်တဘ့ၣ်တဘ့ၣ်တဒ်သိးန့ၣ် USA န့ၣ် ကလဲၤ Australia ကလဲၤ ကီၢ်ကၠီၣ်တဲၣ်ကလဲၤ ကီၢ်ပယီၤကလဲၤ ကီၢ်သူလ့ၤကလဲၤ တမ့ၢ်ဧါ, မ့မ့ၢ်လၢနီၣ်တယၢ်ဒုး ပှၤပာ်ကဲဝဲ မ့မ့ၢ်လၢပှၤကညီဒီးပာ်ကဲနီၣ်တယၢ်, မ့မ့ၢ်လၢကီၢ်ချၢဒုး USA ဒီးပအိၣ်ဒုးဘၣ်ဒီးနီၣ်တယၢ်ဒုး ပှၤကညီနီၣ်တယၢ်ဒုး ပတထုးထီၣ်လၢတၢ်ချၢဘၣ်, ကျးလီၤလၢဟံၣ်ပူၤတဂၤဘ့ၣ်ဂၤဘ့ၣ်ယဲန့ၣ်, ကျးလီၤ, တၢ်လၢပှၤမၤမုၢ်နံၤဒိၣ်မုၢ်နံၤထီဃီဒီး ပှၤတထုးထီၣ်ဝဲဒၣ်လၢတၢ်ချၢနီတဘျီဘၣ်, အိၣ်ဒၣ်လၢပှၤပာ်လီၤဝဲဖဲ ရူပူၤမတၤပူၤ ဘျီၣ်ဒိၣ်မ့ၢ်နီၤ, လၢဟီပူၤမ့ၢ်နီၤ, လၢဘျီၣ်ဒိၣ်ပူၤန့ၣ် Australia န့ၣ် နီၣ်တယၢ်န့ၣ်ယဲၢ်ဘ့ၣ်, ကညီနီၣ်တယၢ်ယဲၢ်ဘ့ၣ် တပၤန့ၣ်ယဲၢ်ဘ့ၣ်ဘျီ, ပှၤရဲၣ်လီၤဝဲတုၤသိးသိးလီၤမး, ပှၤရဲၣ်လီၤတုၤသိးသိးလီၤ ပတထုးထီၣ်တၢ်ပှၤပာ်ဝဲဖဲ တၢ်မဲာ်ညါယဲန့ၣ်မ့ၢ်နီၤ, တလိၣ်ထုးထီၣ်လၢတၢ်ချၢဘၣ်. အဃိဒီးပဝဲပှၤကညီဒုးပပာ်ကဲ USA နီၣ်တယၢ်မ့ၢ်ဂ့ၤ, ပယီၤနီၣ်တယၢ်မ့ၢ်ဂ့ၤ, ယိၤဂ့ၤ, ကယဲၢ်မ့ၢ်တယၢ်နီၣ်တယၢ်န့ၣ် ပှၤကညီပာ်ကဲဝဲလီၤ. ပှၤနီၣ်တယၢ်န့ၣ် ပမၤတရီတပါတသ့ဘၣ်, ပဖီၣ်ဒီးပဒွဲၣ်တသ့ဘၣ်, ပမၤတသ့ဘၣ်. ပယီၤနီၣ်တယၢ်ပဒွဲၣ်ထီၣ်ကွံာ်မ့ၢ်ဂ့ၤ, ကညီနီၣ်တယၢ်ဒွဲၣ်ထီၣ်, ယိၤနီၣ်တယၢ်ဟးဒွဲၣ်ထီၣ်မ့ၢ်ဂ့ၤ, ပှၤကညီန့ၣ် အသ့ၣ်ညါပာ်ကဲတၢ် ဒီးလၢယိၤသရၣ်တဂၤဟီန့ၣ်ဒီး မဟါကီး ပနၢ်ဟူလၢတၢ်ကစီၣ်တဲလီၤဝဲန့ၣ် ပှၤကညီ ပာ်ဖျါထီၣ်ဝဲဒၣ်နီၤ ပှၤဟဲ ပှၤမၤတၢ်ဘူၣ်တခါန့ၣ် ဘၣ်မ့ၢ်လါခိၣ်ခံစုအသ့ၣ်ညါနီၤ ဘူၣ်တခါ ပှၤဟဲန့ၣ်ကအိၣ်လၢ အကလးညါတဲဝဲ, လၢအကထိလၢအကလးညါ ပှၤကညီဖိဟဲတစှၤဘၣ်တဲဝဲ. အဃိဒီးထုးထီၣ်နီၣ်တယၢ်အတၢ်ချၢ ဝဲပအိၣ်လၢကီၢ်ချၢဒီးနီၣ်တယၢ် ပတထုးထီၣ်နီတဘျီ ပအိၣ်ပာ်ပဟံၣ်ပူၤ, အဃိန့ၣ် မ့မ့ၢ်ပှၤကညီန့ၣ် အပာ်ကဲတၢ် ပာ်ကဲတၢ်မ့ၢ်ပှၤပိာ်မုၣ်န့ၣ် အပာ်ကဲတၢ်ပိာ်ခွါန့ၣ် ပာ်ကဲတၢ်ဒ်လဲၣ်. ပှၤပိာ်ခွါန့ၣ် တဲဝဲဒၣ်လၢဟးဝၣ်လၢနံၣ်ပိာ်ဘိဖးလၢ်န့ၣ်ဘၣ်, နံၣ်ပိာ်ဘိဖးလၢ်ဝၣ်န့ၢ်ဘၣ်, ဟံၣ်ဖးလၢ်ဝၣ်န့ၢ်ဘၣ်. ပိာ်မုၣ်ဘၣ်ပာ်ကဲပိာ်ခွါလၢပယီၤမ့ၢ်ဘၣ်သီခါဒူၣ်န့ၣ်, တၢ်လၢပှၤပိာ်မုၣ်န့ၣ် မုၢ်ဟါန့ၣ် ဘၣ်ဘါလီၤအဝၤဒံး, ပာ်ကဲတၢ် ပှၤကညီန့ၣ် သ့ၣ်ညါပာ်ကဲတၢ်. မ့မ့ၢ်လၢကီၢ်ချၢဟီဒီး တနီၤနီၤဟီဒုး ပထံၣ်ဘၣ်တနီၤနီၤန့ၣ်လၢဖျီၣ်ခံဖိ, ထံဂုၤကီၢ်ဂၤအနီၣ်တယၢ်တနီၤန့ၣ် ပှၤတ့လၢဖျီၣ်ခံဖိဆ့ကၤခၣ်, ပှၤတ့ဝဲလၢခိၣ်ဖၢၣ်, ခိၣ်ဖၢၣ်လၢ ပကိးမးလၢခိၣ်ဖၢၣ်ထွါခိၣ်သၣ်ဃံန့ၣ်, ဘျီတ့ထီၣ်ဝဲလၢနီၣ်တယၢ်ဘျီဒီး ဒါလီၤဝဲဒၣ်ဒီးမံနီၤလၢ တမ့ၢ်နီၣ်တယၢ်ဘၣ်. ဘၣ်ဆၣ်သနာ်က့န့ၣ် အကဲဝဲယၣ်, အကဲဝဲခိၣ်ဖၢၣ်အဃိဒီး နာ်က့အလွဲၢ်ဒုး နီၣ်တယၢ်လီၤ. အဖိစၢ်ယဲန့ၣ်ဒီး ပှၤမၤဝဲလၢဖျီၣ်ခံဖိအိၣ်က့ၤ, ပှၤမၤလၢဆ့ကၤဖိအိၣ်က့ၤ, ကီၤလၤဝါန့ၣ် တတဲတၢ်နီတမံၤဘၣ်တၢ်ဒ်န့ၣ် ဒီးနီၣ်တယၢ်နာ်က့ ကီၢ်အီစထြ့လယါတဘ့ၣ်ပူၤ နဟးပယီၤဝါမး တထံၣ်နီၣ်တယၢ် နထံၣ်ဝဲလၢရူပူၤမတၤပူၤန့ၣ် ပှၤဟံၣ်ပာ်အံၤဒီး အိၣ်ဝဲပူၤဖျၢၣ်ပူၤဖျၢၣ် အီစထြ့လယါနီၣ်တယၢ်န့ၣ် ပူၤဖျၢၣ်ပူၤဖျၢၣ်လီၤ တအိၣ်ကိးဖျၢၣ်ဒဲးဘၣ်. မ့မ့ၢ်ပပှၤကညီန့ၣ် အကီၢ်မ့ၢ်အိၣ်ကီၢ်န့ၣ် အကီၢ်မ့ၢ်အိၣ်ဘၣ်ဖုးကညီ အကီၢ်မ့ၢ်လီၤတံၢ်လံန့ၣ် ဟံၣ်ကိးဖျၢၣ်ဒီး ယဆိကမိၣ်ကဘီထီၣ်နီၣ်တယၢ်ကိးဂၤဒဲးသွး, တဂၤတဘ့ၣ်သွးကလၢ်န့ၣ်, နကထံၣ်ဝဲနီၣ်တယၢ်လဲလဲန့ၣ် ပှၤကညီန့ၣ်အဃူယဲန့ၣ်, နီၢ်အဃိန့ၣ်ဒီး တဲပၠးသုဝဲန့ၣ် ဘၣ်ဃးလၢနီၣ်တယၢ်ဃီဒီး ယဆိကမိၣ်ဒီးတၢ်ကီတအိၣ်ဘၣ်, တၢ်ကီတၢ်ခဲတအိၣ်ဘၣ် နဘီထီၣ်ဒီး တၢ်မ့ၢ်ဟီဒီး နဘၣ်နဘီနီၣ်တယၢ်ယိၤကီၢ်ဒီး အဝဲမၤဝဲဒၣ်လၢ လၢယိၤနီၣ်တယၢ်ဖီလာ်တစဲး, ဒီးနီၣ်တယၢ်ဒီးထုးထီၣ် မ့ၢ်သ့ဒီးသ့ မ့ၢ်ထုးမ့ၢ်တဘၣ်ဘၣ်ဆိဒီး ထုးထီၣ်ဒီးအဝဲပျံၤတဘိဃီဒီး အဝဲအဖီခိၣ်ဘ့ၣ်ဖီလာ်တဘ့ၣ်ဒီး မ့ၢ်တဲဝဲဒီး ယိၤသရၣ်ဂၤဒီးတဲဝဲဒၣ်လၢပာ်ဖျါဝဲကညီအိၣ်ဒီးတၢ်ဆီၣ်လီၤသး, အဝဲအိၣ်လၢယိၤဖီလာ်စဲးပူၤယဲန့ၣ်, ယကတဲသုလၢ တကြၢးဘၣ်တဂ့ၤဘၣ်တတဲဘၣ်, နာ်က့ဟီန့ၣ် ဘီထီၣ်ဘီလီၤမ့ၢ်တညီန့ၣ် ဘီထီၣ်တဂ့ၤ ဝဲပအိၣ်လၢကီၢ်ချၢပတၢ်ရဲၣ်တၢ်ကျဲၤဒီး အဝဲဒၣ်နီၣ်တယၢ်ဒီး အီစထြ့လယါနီၣ်တယၢ်ဒီး ပဘီထီၣ်တုၤသိးသိးလီၤ. လၢတၢ်မဲာ်ညါပှၤတဲလီၤတၢ်အကပၤန့ၣ် တပၤန့ၣ် အဒိအဘ့ၣ် 10, တပၤန့ၣ်ယဲၢ်ဘ့ၣ်မး, ဘီထီၣ်တုၤသိးသိးလီၤ တဖုၣ်ထီၣ်ဘၣ်. အဝဲန့ၣ်ယတဲဃုာ်လၢနီၣ်တယၢ်တစဲး ဘၣ်ဃးနီၣ်တယၢ်န့ၣ် လၢတၢ်ကီတၢ်ခဲတအိၣ်ဘၣ်. အဝဲန့ၣ်ဟီဒီးတဲပၠးသုလံ, အဝဲ ပကီၢ်ဟီဒီးတမျိုးမးနီၤ, ပကီၢ်တၢ်အိၣ်သးယဲန့ၣ် ဒီးကညီဖိန့ၣ်နီၤ တၢ်ဒုၣ်တၢ်ထုအိၣ်အမျိုးအါမး, ပှၤကညီဖိတၢ်ဒုၣ်အိၣ်, နံၣ်ပှၤဘိးဘၣ်လၢဝဲန့ၣ်ဘၣ်, လံာ်စီဆှံ, လံာ်စီဆှံန့ၣ် ပှၤနီၢ်န့ၣ် အပာ်ကဲလံာ်စီဆှံကလၢညါမ့ၢ် လံာ်စီဆှံန့ၣ် တဲဝဲဒၣ်လၢနမံၤ, ဒီး လၢနခီၣ်တပၤန့ၣ် အိၣ်လၢစပွဲခိၣ်တဘ့ၣ်, စပွဲခိၣ်န့ၣ် နပာ်ထီၣ်လံာ်စီဆှံန့ၢ်ဘၣ်, လံာ်စီဆှံန့ၣ်အိၣ်လၢနခီၣ်တပၤတသ့ဘၣ်. အန့ၣ်ပှၤကညီတၢ်ဒုၣ်, ပှၤခရံာ်ဖိတၢ်ဒုၣ်တမျိုးက့လီၤန့ၣ် ပှၤခရံာ်ဖိတၢ်ဒုၣ်, လံာ်စီဆှံန့ၣ် ကဘၣ်အိၣ်လၢပခီၣ်တပၤတသ့ဘၣ်, ပပာ်ဖုၣ်န့ၢ်ပှၤတသ့ဘၣ်. ပကဘၣ်ပာ်ဝဲဒၣ်လၢပကပာ်လၢပခိၣ်သၣ်ဃံခိၣ်ဒီတပၤန့ၣ်လီၤ. ပာ်ဖုၣ်န့ၢ်မ့ၢ်လံာ်စီဆှံအိၣ်ဖုၣ်န့ၢ်ပှၤတသ့ဘၣ်. ဒီးပဖိန့ၣ် အမ့ၢ်မံန့ၣ် အခီၣ်န့ၣ်တဘၣ်အိၣ်လၢပဖီခိၣ်တကပၤဘၣ်. အဒိပမံတခါတခါမ့ၢ်ဧါ, ယမံ, ယဖိမံတခါ ယမံတခါ, အဝဲမံလၢကစၢ်ခါန့ၣ်, အခီၣ်န့ၣ်တဘၣ်လိၤလၢယခိၣ်သၣ်ဃံဘၣ်ညါန့ၣ်, တၢ်ဒုၣ်တၢ်ထုအိၣ်မျိုးမျိုးပှၤကညီ, ဖိခီၣ်န့ၣ်တဘၣ်လိၤလၢပၢ်ခိၣ်မိၢ်ပၢ်ခိၣ်သၣ်ဃံဘၣ်, မံလၢဖိခီၣ်ထံးတသ့ဘၣ်. တၢ်ဒုၣ်တၢ်ထုအိၣ်မး နာ်က့အီၤဒီး တဒုၣ်တၢ်အါဘၣ်, လၢဟံၣ်ဖီလာ်ဒုးဝး, နံၣ်ဖီလာ်ဝး, နံၣ်ပှၤဘိဖီလာ်ဝးခဲလၢာ်လီၤ. လၢတဒုၣ်တၢ်ခဲလၢာ်ဘၣ်, တဒုၣ်တၢ်ဘၣ်မး. အဃိန့ၣ်ဒီး ပဝဲပှၤခရံာ်ဖိန့ၣ် အဒုၣ်တၢ်ဝဲက့ၤ, ပှၤဘၣ်သီခါန့ၣ် အဒုၣ်တၢ်အိၣ်နီၢ်က့ၤ, အိၣ်နီၢ်က့ၤ. အဃိန့ၣ်ဒီး တၢ်လၢတဲပၠးသုလၢတၢ်အီၣ်တၢ်အီ, ပအီၣ်တၢ်အီတၢ်အီန့ၣ်, တၢ်လၢပှၤကျဲအီၣ်သ့ၣ်သံစိၤန့ၣ်နီၤ, တၢ်လၢသ့ၣ်သံစိၤန့ၣ် နဘၣ်ကျဲအီၤအကွဲးမ့ၢ်ဘၣ်. တဘျီတခီၣ်နီၤ ယတဲပၠးသုလၢ အီၣ်တၢ်ဒုးသ့ကိးမံၤဒဲးလီၤ. နာ်က့ တၢ်အီၣ်န့ၣ် နပာ်ဖှိၣ်ခံမျိုးသၢမျိုး, ဒီးမ့ၢ် အဝဲတတဲဒၣ်ဝဲ နကမၣ်သ့မး, မ့ၢ်ဧါ. ကဲ ပကကျဲအီၣ်သ့ၣ်သံစိၤလီၤ. ပမၤဝဲလံမိၢ်သၣ်တဖျၢၣ်, စပံးသၣ်တဖျၢၣ်, တၢ်လၢအဆံၣ်အဒၣ်မးနီၤ, လံမိၢ်သၣ်တဖျၢၣ်, နဲသၣ်တဖျၢၣ် အဆံၣ်ကဲန့ၣ်, နကျဲအီၤဒီးနအီၣ်ပယီၤလဲၤတမျိုး. တနီၤပမၤ coffee ဒီး coffee ဒီး အဝဲအနၢထီၣ်လၢတိၢ်ရ့ၣ်သၣ်ဒီး အမၤလၢတိၢ်ရ့ၣ်သၣ်, coffee လၢတိၢ်ရ့ၣ်သၣ် တၢ်နၢခါယအီၣ်တဝံၣ်ဘၣ်မး, ယအီၣ်တယအီၣ် နာ်က့ယအီၣ်တဝံၣ်ဘၣ်. ဒီးအဃိန့ၣ် ဘၣ်ဘျီခီယလဲၤကျဲအီၣ်တၢ်ဒီး ပကျဲအီၣ်တၢ်ဖဲ အဝဲတ့ဃာ်တၢ်လၢာ်လံ အဝဲသွဲၣ်လီၤဃာ်ဝဲခိးသၣ်တကွံသၣ်တၢ်ခဲလၢာ်ကစီ, နမ့ၢ်တဲအီၤပာ်ဖှိၣ်နၤသၢခါဒီးအီၣ်န့ၣ်ဒီးန့ၣ်, တဘျီဟါယလဲၤပာ်ဖှိၣ်ထီၣ်တခါ, တခိးသၣ် တခိးသၣ်လံမိၢ်သၣ်မ့ၢ်မတၤဒုတၢ်ဆံၣ်ဘၣ်န့ၣ်, လၢအကျါန့ၣ် လဲၤဖီလီၤလၢတကွံသၣ်, တကွံသၣ်လီၤ နအီၣ်တဝံၣ်နီတစဲးဘၣ်စ့နၤ, မ့မ့ၢ်တကွံသၣ်န့ၣ် နဘၣ်ကျဲအီၤလၢအလဲၤလိာ်သးလၢတကွံသၣ်အကျိၤယဲန့ၣ်, တကွံသၣ်နကျဲဖုးအီၤလၢတၢ်ဆံၣ်ကျါန့ၣ် ပှၤ နအီၣ်တၢ်နကျဲဝံၤလံဒီး ကျဲဝံၤလီၤနဘၣ်အီၣ်ဝဲန့ၣ်, အဃိန့ၣ် တၢ်ပာ်ဖှိၣ်တၢ် ကဲလၢပှၤတကဲလၢပှၤ, ခီပညီလၢတၢ်လၢကြၢးဒုၣ်ဒီးကဘၣ်ဒုၣ်ယဲ, တၢ်အီၣ်ဒီး ပမ့ၢ်ဘၣ်အီၣ် တဘျီတခီၣ်န့ၣ် ပတသ့ၣ်ညါဘၣ်. တၢ်အီၣ်တၢ်အီလၢပှၤပာ်လီၤဝဲဒီဒူၣ်တမ့ၢ်ဧါ, ပှၤပာ်လီၤဝဲဒၣ် တိၢ်သၣ်တကွံသၣ်မ့ၢ်ထီဘူၣ်လၢထီညၣ်လၢတၢ်အိၣ်န့ၣ် အမျိုး 30 ဒီးတၢ်ဖီခိၣ်န့ၣ်, ပှၤဘါယွၤဧါ, ပှၤဘါယွၤလီၤ ပှၤဟဲပာ်ဝဲဒၣ်န့ၣ် တၢ်အီၣ်ဒီးအိၣ်ဝဲအမျိုး 30 မျိုး 100 န့ၣ်, ယဲယဟဲဖီတမျိုးလၢနဂၤလၢတၢ်ကပီၤလၢမတၤဒုး တဖဲအိၣ်ဝဲ အမျိုး 100 မ့ၢ် အမျိုး 30 န့ၣ်ဘျီ နအီၣ်ဝဲန့ၣ် နအီၣ်ဝံၤအမျိုး 30 ဘျီ ဘၣ်ဘျီခီန့ၣ် တၢ်အီၣ်တခါဒီးတခါန့ၣ် အတတဲာ်လီၤသးအိၣ် တကျၢၤဘၣ်, ကွၢ်လီၤလၢအီၣ်ဝံၤနအီၣ်သွါလီၤယဲန့ၣ်, နမ့ၢ်ဖီဒၣ်လၢကစၢ်ဟံၣ်န့ၣ် ဘၣ်တဘၣ်န့ၣ် နကအီၣ်ဘၣ်တၢ် ယဲၢ်မျိုးလီၤ. ကဲ ထိၣ်ဒ့ၣ်ညၣ် ထိးညၣ်, ထိၣ်ဒ့ၣ်ညၣ်လၢထိးညၣ်လၢ ကိးကံသၣ် တဲတီသၣ်မတၤလဲၣ်, အဒိန့ၣ် တၢ်အီၣ်လၢတၢ်ကပီၤမတၤန့ၣ် နကအီၣ်ဘၣ်လၢနဟံၣ်ပူၤန့ၣ် တဘျီဃီဃီန့ၣ် ကဘၣ်အီၣ်ဘၣ်တၢ်ယဲၢ်မျိုး, နာ်က့မ့မ့ၢ်လၢပှၤဘူၣ်တူၢ်ဘါယွၤ ပှၤမၤတၢ်ရဲၣ်တၢ်ကျဲၤဘျီန့ၣ် ဟဲကၠီၤအီၣ်တဂၤကစၢ်တၢ်အီၣ်နအီၣ်ဘျီဒီး လဲၤကၠီၤဝဲလၢခီဆွဲကၠီမတၤဒီး အိၣ်ဝဲတဘျုးမျိုးက့ၤ အဃိန့ၣ် တၢ်အီၣ်တၢ်အီဒုးနအီၣ်မ့ၢ်တကဲဘၣ်ဒီးဝဲ နလိာ်သးထီၣ်မတၤ နပၢဆူၣ်ဝဲပၢဆါသ့ယဲၢ်မးနီၤ. အဃိဒီးတဲပၠးသုလၢဟါညါန့ၣ် အိၣ်ဒီးတၢ်ဒုးတၢ်ထု တၢ်ဒုးတၢ်ထု လၢယတဲပၠးသုန့ၣ်, အဃိန့ၣ်ဒီးလၢ ကညီဖိန့ၣ် ပာ်ကဲနီၣ်တယၢ်န့ၣ် ပှၤလၢသုးတဖၣ်န့ၣ်န့ၣ် လၢအကျါန့ၣ်ဒီး ကၢ်သိး သုးကျိၤတဘိမ့ၢ်ဂ့ၤ, ကၢ်သိးလၢ သုးဒ့ခိၣ်ဂ့ၤမနုၤမး သုးတဒ့မ့ၢ်ဂ့ၤန့ၣ် အိၣ်လၢနီၣ်တယၢ်တဘ့ၣ်, နီၣ်တယၢ်ဝဲန့ၣ် လ့တက့ၤ, အဝဲသ့ၣ်တဲလ့တက့ၤတဘၣ်ပာ်လီၤလၢဟီၣ်ခိၣ်လိၤဘၣ်, ပာ်ဃာ်ဝဲလၢထၢၣ်ပူၤန့ၣ် ဒီးကဘၣ်ဘျးထီၣ်ဝဲလၢသ့ၣ်ခံလီၤ. နီၣ်တယၢ်န့ၣ်လ့တက့ၤ, လ့တက့ၤပာ်လီၤလၢဟီၣ်ခိၣ်လိၤန့ၣ်ဘၣ်. တုၤလၢနထုးထီၣ်ဂ့ၤ နထုးလီၤမ့ၢ်ဂ့ၤန့ၣ် တဘၣ်လီၤတဲာ်ဖုးဘၣ်. နီၣ်တယၢ်န့ၣ် တဘၣ်လီၤတဲာ်ဖုးဘၣ်. မ့ၢ်လီၤတဲာ်ဖုးန့ၣ်ဒီး ပှၤဟ့ၣ်နၤတၢ်ကမၣ်သ့မး တခါန့ၣ်နီၤ. အဃိန့ၣ် ပှၤကညီ ပာ်ကဲတၢ်နီၣ်တယၢ်သ့ၣ်တဖၣ် ပှၤမ့ၢ်တဲအီၤ ကညီဖိန့ၣ် ပှၤမ့ၢ်တဲအီၤတၢ်န့ၣ် အကနၣ်ဝဲဃဲးလီၤ. မၤဝဲလၢဃံးဃံးလီၤ. မိၢ်ပၢ်မ့ၢ်တဲလီၤတၢ်န့ၣ် ဃံးဃံးလီၤ. နာ်က့ ကညီဖိတဖၣ်အံၤဒီး အဝဲအိၣ်ဝဲအသုးက့အဘ့ၣ်ဘျီ တၢ်လၢတၢန့ၣ် ကဲထီၣ်လၢတၢယ့နၤ, တၢ်န့ၣ် စးထီၣ်ခီၣ်ထံးန့ၣ် လၢမီၤကိလံယါန့ၣ် ဟဲသီၣ်လၢတၢလဲၤလဲၤလီၤဝဲဒၣ်န့ၣ် တၢ ဟဲလီၤတစဲးတစဲးတစဲးဘျီန့ၣ် အဝဲသီၣ်တၢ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 ယံၤဘျီန့ၣ် ဝဲလဲၤသီၣ်လၢတၢကလးနီၤ. အဝဲန့ၣ်ဃီန့ၣ် တဲသုတၢ် သုးက့လွံၢ်တကပၤန့ၣ် အကလုၢ်ဃီန့ၣ် အတဲအါန့ၣ် တလီၤဂာ်ဒ်သိးစှီၤဘၣ် ယကနၣ်န့ၣ် အဝဲသ့ၣ် copy ဝဲ အဝဲကပြါဝဲဒၣ်လၢပှိၢ်မး ခီၣ်ဖံးနီၤ, ပကိးလၢခီၣ်ဖံးန့ၣ် အတၢ်သီၣ်လၢခီၣ်ဖံးဝဲယဲန့ၣ်ဒဲး, ခီၣ်ဖံး, ခီၣ်ဖံးဝဲယဲန့ၣ်အဃိန့ၣ်, တၢ်န့ၣ် အဝဲတၢ်န့ၣ် နမ့ၢ်စှီၤဘၣ်တၢ်န့ၣ် အကဲဝဲဒၣ်လၢပှိၢ်, ပှိၢ်လၢစှီၤပီဃုာ်သး မ့ၢ်ဝဲဒၣ်လၢတၢန့ၣ် ဖးအီၤဒီး အါအံအၢဒီး တၢ်အၢဒီးကဘၣ်သီၣ်တၢဒီး မ့ၢ်ဧါ, တၢ်အၢန့ၣ်သီၣ်တၢ စီၤယၤကိာ်ဒီးသီၣ်လၢစီၤယၤကိာ်, စီၤယၤကိာ်, ကးအိၣ်အသံတမ့ၢ်ဧါ စီၤယၤကိာ်, လၢန့ၣ်ပှၤသီၣ်ယၤသီၣ်ဘၣ်လၢစီၤယၤကိာ်, အဃိန့ၣ် တၢ်ကလုၢ်သ့ၣ်တဖၣ်န့ၣ် ဆီတလဲသး, ဘၣ်ဘျီဃီပှၤမၤတၢ်လိာ်ကွဲ, ပတဲလီၤတၢ်ဖဲအဂၤ 30 ပတဲလီၤတၢ်ကလုၢ်တထံၣ်န့ၣ်, စးထီၣ်တၢ်တခါပတဲညၣ်ကိၢ်န့ၣ် လဲၤတုၤနလၢကတၢၢ်န့ၣ် တသီၣ်ညၣ်ကိၢ်လၢၤဘၣ်. အဃိန့ၣ်ဒီး ပှၤကညီဒုးစးထီၣ်ဝဲဒၣ်လၢ မီၤကိလံယါဘျီဒုး ဟဲလီၤဝဲတုၤလၢအံၤဒုး လၢကသီၣ်ဝဲဆးကျၢၤဒၣ်က့လီၤနီၤ, အဝဲန့ၣ် တဲပၠးသုမ့ၢ်နီၤ, အဃိန့ၣ် ပပှၤကညီအံၤန့ၣ် အဝဲအလီၤမၢ်တညီဘၣ်ဒ်လဲၣ်န့ၣ် ပမၤလိတၢ်ကီ ပမၤလိတၢ် ကညီဖိန့ၣ် တဲပှၤကညီပီဘၣ်လီၤ. အကလဲၤတဲယိၤတဘၣ်လီၤတံၢ် တဲပယီၤဒီးတဲကလီၤဝါတဘၣ်တံၢ်ဘၣ်ဝဲ အဝဲန့ၣ် ပှၤကညီန့ၣ် အကျိာ်လီၤမၢ်တန့ၢ်ဘၣ်. န့ၣ် ပပှၤကညီခဲအံၤ ပအိၣ် 35 နံၣ်အဒိ 30 40 ဘၣ် ဟဲထီၣ်ကၠိ 50 60 ဒိၣ်န့ၣ် တဲဝဲဒၣ်န့ၣ် ဟဲထီၣ်ကၠိန့ၣ် ကၠိမ့ၢ်လီၤပှီၢ်အဖျၢၣ် 1000 န့ၣ် ကလီၤဝါန့ၣ်မၤတဘၣ်ဘၣ်. ထီၣ်ကၠိကိးမုၢ်နံၤဒဲးလီၤ. ထီၣ်ကၠိ 5 သီ 5 သီ ကိးမုၢ်နံၤဒဲးလီၤ. ကလီၤဝါကျိာ်န့ၣ်မၤတဘၣ်ဘၣ်. အပှၤသးပှၢ်ရူၢ်န့ၣ်တဘၣ်က့ဘၣ်တၢ်န့ၣ်နီၤ. တၢ်ပှၤသူၣ်စၢ်သးဘီၣ်တနီၤနီၤမးန့ၣ်ဟဲန့ၣ် မၤလိကလီၤဝါန့ၣ်ဖးနးညါ. မ့မ့ၢ်ဒီးပှၤဟဲဝဲဒၣ်လၢ 6 နံၣ်ဆူဖးလၢ်န့ၣ် ပှၤ 12 နံၣ်ဧါ 6 နံၣ်ဆူဖးလၢ်န့ၣ် ဟဲမ့ၢ်တုၤဖဲန့ၣ် ကလီၤဝါန့ၣ်ဘျ့ဂ့ၤကဲ. မ့ၢ်နဟဲတုၤလၢ 15 နံၣ်, 15 နံၣ်ဆူအဖီခိၣ်တဖၣ်န့ၣ်ဟဲန့ၣ် မၤသးအကတၢၢ်တစဲးစဲးမး, ကျၢဒုကျၢ, ကျၢဒုကျၢဒၣ်ဃီ, မၤသးကတၢၢ်ကဲ. မ့မ့ၢ်နဟဲလီၤလၢ 6 နံၣ်လၢအဖးလၢ်တဖၣ်န့ၣ် မၤသးဘျ့တစဲးဖိ. အဃိန့ၣ် ပပှၤကညီန့ၣ် အဝဲ လီၤမၢ်တန့ၢ်ဘၣ်, လီၤမၢ်တန့ၢ်ဘၣ်. အခါ ယဖိယလံၤယလံၤဘၣ်အံၤ အတဲပှၤကညီဘၣ်ဒီး တၢ် ပဝဲဖံဖုဘၣ်တဲကလီၤဝါတဘၣ်ဂ့ၤဂ့ၤဒီး ပတဲလၢပှၤကညီကျိာ်ယံၤဘျီ, အမိၢ်တဲပှၤကညီကျိာ်ယဲ ပတဲယဲဘျီဒီး အဝဲတဲဘၣ်ပၠး တဲပှိၢ်ဘၣ်က့ၤ, ယလံၤနတဲပှိၢ်ဘၣ်, အတဲကၠီဘၣ်, တုၤလၢလံဖိန့ၣ်ဘၣ်ဒီး အဝဲလၢကွၢ်ပယီၤကါသ့ကဲးကဲးန့ၣ်အိၣ်က့ၤ, ကွၢ်လၢယိၤ အတအိၣ်လၢယိၤကီၢ်ဘၣ် အိၣ်လၢကွၢ်ယိၤပူၤ, အိၣ်လၢအအိၣ် ဟဲအိၣ်တုၤဖဲနဃုနံၣ်နွံနံၣ်ခါမး, အခါကွၢ်ဒီးယိၤပူၤဒီးနၢ်ပၢၢ်လၢယိၤကဲးမွဲ, လၢပယီၤကျိာ်န့ၣ် လံၣ်အီၤမးတဘၢလၢၤဘၣ်, မ့ၢ်ကညီကျိာ်ဒီးအနၢ်ပၢၢ်ဒၣ်တၢ်လီၤမး ကညီကျိာ်ဒီးနၢ်ပၢၢ်ဒၣ်တၢ်လီၤ. အဃိဒီးယဲယစံးဘျုးသု, ပှၤတနီၤနီၤဖဲ တၢ်ဂ့ၢ်သုးခိၣ်ကျၢၢ်နၢၤဒါကွဲးဝဲဒၣ်လၢလံာ်တဘ့ၣ်န့ၣ်မးနီၤန့ၣ် အဝဲန့ၣ်ပှၤတနီၤနီၤသူၣ်ဘၣ်ပှၢ်သးဘၣ်ပှၢ်အိၣ်မး ဖဲယတဲလီၤဝံၤန့ၣ် တဲဝဲ အတၢ်ကိၣ်ညၣ်လီၤက့ၤကဲး, တၢ်ကိၣ်ညၣ်လီၤကဲးဒီးသုးခိၣ်ကျၢၢ်နၢၤဒါဃီန့ၣ်ဒီး မ့ၢ်ဧါ, အဝဲဒၣ်ဒီးဟ့ၣ်ဂံၢ်ဟ့ၣ်ဘါဝဲဒၣ်လၢ အဝဲ ဖိနကါန့ၣ်ဒီး အတၢ်ဆၢထၢၣ်န့ၣ်ဘၣ်လီၤ ဒီးဟ့ၣ်ဂံၢ်ဟ့ၣ်ဘါလံာ်ဟ့ၣ်ယုၢ်ယၤန့ၣ်တၢ်လီၤမး, ဟ့ၣ်ကလီၤ တမ့ၢ်လၢကလဲၤဖီၣ်သးစု ဖီၣ်လိာ်သးစုတတုၤဘၣ်, အအိၣ်လၢကီၢ်သူလ့ၤဒီးလၢစကဲန့ၣ်တပူၤဘၣ်, စကဲတၢ်ယၤတဘၣ်န့ၣ် ဖးယံၤ, နကဖီၣ်လိာ်သးစု နလူၤလိာ်သးတုၤဘၣ်, သုးက့ယဲၢ်ဒီးသုးက့လွံၢ်မးန့ၣ် ဖီၣ်လိာ်သးစုလူၤလိာ်သးတတုၤဘၣ်, သုသ့ၣ်ညါ, သုးက့ပူၤလီၤအံၤ, ယအိၣ်လၢသုးက့လွံၢ်န့ၣ် ယကလဲၤလူၤတၢ်မၤစၢၤခါ လၢသုးက့တၢတၢ်ကဲထီၣ်သး သုးက့လွံၢ်လဲၤတတုၤဘၣ်, နအိၣ်လၢကီၢ်သူလ့ၤပူၤ နကလဲၤလူၤလိာ်သးလူၤ ဝ့ၢ်တကူၣ်အမဲာ်ညါလၢစကဲမနုၤန့ၣ် တညီဘၣ်, အိၣ်ဒၣ်လၢ ဟ့ၣ်ဂံၢ်ဘါသးကန့ၣ် အဃိဒီး ပှၤနီၤဒုးတၢ် ပှၤတဲလၢသုးခိၣ်နၢၤဒါဒုး တၢ်ဖီၣ်လိာ်သးစုဒီးပယီၤတဲဝဲ အဖီၣ်လိာ်သးစုလံဘျီ ဆိကမိၣ်သး ယနၢ်ဟူဒီး တဆိကမိၣ်သးလၢသုးခိၣ်နၢၤဒါန့ၣ် လဲၤက့ၤစံၣ်လီၤလၢပယီၤကျါန့ၣ်ဂီၢ်, ယနၢ်ဟူကန့ၣ်မး, ဒီးယဖးဘၣ်က့ၤလၢလံာ်ဖိလဲၢ်ဖိသ့ၣ်တဖၣ်, လံာ်ဖိလဲၢ်ဖိသ့ၣ်တဖၣ်အီၤ တၢ်ဟ့ၣ်ဂံၢ်တၢ်ကန့ၣ်လီၤမးနီၤ, နာ်က့လၢအတၢ်ကရၢကရိန့ၣ် လံကၢတလံကၢ တယါဝ့ၤ တယါဝ့ၤဧါတဝ့ၤဧါဒီး ပဝဲပတတဲဘၣ်, နာ်က့လၢတၢ်အိၣ်သးဖီခိၣ်ဒီး လံာ်ဝဲန့ၣ် အတၢ်ကွဲးအသီဟီၣ်အိၣ်ထဲလဲၣ်, အပာ်ဝဲဒၣ်လၢ အဲၣ်ဒိးတဲဝဲတၢ်ဂ့ၢ်မတၤလဲၣ် ကဲမ့ၢ်ဧါ, အဃိဒီးယတဲလီၤဝံၤ န့ၣ် federal ဒီး သုးခိၣ်နၢၤဒါတဲဝဲ အကသီၣ်ဝဲလၢကမၤ federal က့ၤတယၤ KPDF ပျၢ်လီၤဝဲလံမးတယၤ အတတဲလီၤဝဲဒံးဘၣ် ယတဲခါတဲအခါသီၣ်ထီၣ်န့ၣ် ဒ်သိးပှၤတဖၣ်န့ၣ်ဒီး မ့ၢ်အိၣ်ဒၣ်လၢ state ဒၣ်ဝဲဘျီန့ၣ်ဒီး ပဖီၣ်ထီၣ်က့ၤ federal ညီလီၤတယၤ သုးခိၣ်ကျၢၢ်နၢၤဒါတဲလီၤဝဲဒ်န့ၣ်တယၤနီၤ, မ့ၢ်တဲန့ၣ် ယတဲလီၤဝံၤမး အဝဲတဲဝဲလီၤမးနီၤ, ယတဲ မနာ်က့န့ၣ် အတဲဘၣ်စၢၤဘျဲလံလၢညါန့ၣ် ဘၣ်ဃးလၢ federal န့ၣ် အတဲဝဲလၢ federal န့ၣ် ကမၤဝဲလီၤ တဲဒၣ်လၢ ကဘၣ်မ့ၢ် federal သုး တမ့ၢ်ပယီၤသုးဘၣ်, ဘၣ်မ့ၢ် federal သုး က့ၤပထုးထီၣ်က့ၤက့လါသီ အတဲဒၣ်လၢညါယနၢ်ဟူ, အကမၤဒၣ်လၢက့လါသီအကဲန့ၣ်မး, အဃိဒီး လၢတၢ်အ့ၣ်လိာ်သးဖီခိၣ်ဒီး ပှၤကညီဒုးအ့ၣ်လိာ်သးလီၤ အ့ၣ်လိာ်သးဒီး လၢတၢ်အ့ၣ်လိာ်သးလၢတၢ်ဆိၣ်လိာ်သးလၢကလံၤကျါပၢ်အဂ့ၤဒၣ်ဝဲတဲဝဲဒၣ်ဒီး ပှၤအီၣ်ဘၣ်ဒီးက့ဒီး အီၣ်ဘၣ်ဒီးက့ ပှၤတဲလိာ်ကွဲဒၣ်လၢတိတဲဒီးအီၣ်ဘၣ်က့, တၢ်လၢနတဲလီၤတၢ်န့ၣ် တဲဝဲဒၣ် တနံၤတနံၤန့ၣ် ပျၢ်လီၤဖဲ 8 မံးနံး 8 မံးနံးန့ၣ် YouTube န့ၣ် 8 မံးနံးမးမးန့ၣ် ဘၣ်ပှဲၤထီၣ် 8 မံးနံးမး, 8 မံးနံးန့ၣ် တနံၤသၢဘျီ ပျၢ်လီၤ, ပျၢ်လီၤ တၢ်လီၤနံၤလီၤအံၤ တၢ်အ့ၣ်လိာ်သးန့ၣ် ပျၢ်လီၤ, အဝဲက့န့ၣ်လီၤမး တဲဝဲန့ၣ်, ပှၤတဲဝဲလၢပမၤ YouTube ကန့ၣ် အဝဲဝဲဒၣ်တကျၢၤဘၣ်, ယတမၤတဘၣ်ဘၣ်တဘၣ်န့ၣ် ဒီးလၢတဟါညါအံၤဘၣ်န့ၣ်ဒီး ယတဲပျးက့ၤသုလၢဘၣ်ဃးနီၣ်တယၢ်အဂ့ၢ်နီၤ, နီၣ်တယၢ်အဂ့ၢ်န့ၣ် ဒုးတဘၣ်ဆိကမိၣ်တၢ်နီတမံၤဘၣ်, လၢပှၤလဲၤဘီးထီၣ်လၢယိၤကီၢ်ပူၤမနုၤပူၤဖၣ်န့ၣ်ဒီး ဒီးတၢ်ပှၤကညီတဖၣ်အံၤဒီး မ့ၢ်မၤသးန့ၣ် လီၤလူလီၤဘျၢၣ်, မ့ၢ်ဧါ, လီၤလူလီၤဘျၢၣ် ပာ်ဖျါထီၣ်တၢ်ဃူတၢ်ဖိးဒၣ်ဝဲ, ဒီးတၢ်ဃူတၢ်ဖိးဘျီဒီး ကဘၣ်ဃူတမ့ၢ်ဧါ တၢ်ဃူတၢ်ဖိးဘျီန့ၣ် ထိၣ်လဲၤသူန့ၣ် ပဘၣ်တဲလၢ ထိၣ်လဲၤသူန့ၣ် အဝဲတဂၤမ့ၢ်တဲလၢဝါန့ၣ် ပတဲပိာ်ဝါခံသွါဝံၤလီၤ. အဝဲတဂၤမ့ၢ်တဲထိၣ်လဲၤဝါန့ၣ် အဝဲတဂၤမ့ၢ်တဲလၢသူန့ၣ် ပတဲသူသွါယၤန့ၣ် ဘၣ်ဃူဘၣ်ဖိး. အလဲၤပာ်ဖှိၣ်ထီၣ်သးလၢဘီကီးန့ၣ် အအိၣ်ဂၤတကလးညါဒီး 7,800 လၢ်ကလးညါ, တုၤလၢထံၣ်ထီၣ်လၢနီၣ်တယၢ်ထီၣ်ဖုၣ်ဒံဖုၣ်ထီလိာ်သးကဲန့ၣ် ဘၣ်ဒီးတၢ်တဘၣ်ပူၤဘၣ်ကျဲလၢၤဘၣ်လီၤ. တၢ်န့ၣ်ပှၤကိးဝဲဒၣ်တၢ်တဃူတၢ်တဖိးဘၣ်, တၢ်တဃူတၢ်တဖိးဘၣ်. အဝဲန့ၣ် မ့မ့ၢ်လၢ နအိၣ်ဒီး နကူၣ်လိာ်သးနကၤလိာ်သးလၢကျိလၢကျါဒီး အဝဲန့ၣ်ဒုးဒီး ပမ့ၢ်ဘၣ်တဲ တၢ်ဝဲဒုးတကြၢးဘၣ် သုမၤစၢၤလီၤတၢ်အံၤဒုး ပှၤခးလိာ်သးယံၤပှၤသံလၢလီၤ. တၢ်ဝဲတကြၢးဘၣ်န့ၣ်ဒီး ပဘၣ်တဲတၢ်တခါန့ၣ်, မ့မ့ၢ်လၢပှၤမၤလၢတၢ်ဂ့ၤတၢ်ဝါလၢတၢ်ကဃူထီၣ်တၢ်ကဖိးထီၣ်တၢ်ပာ်ဖျါထီၣ်တၢ်ကန့ၣ်ဝဲန့ၣ်ဒီး ပကဘၣ်သူၣ်ခုသးခု, ပှၤမၤတၢ်ဃူတၢ်ဖိးကန့ၣ်လံ, ပမ့ၢ်ထံၣ်က့ၤလၢတၢ်တဃူဘၣ် ပအ့ၣ်လိာ်သးကဲးမှဲကဲးမှဲကန့ၣ် ပတၢ်မၤလၤကပီၤ မၤလၤကပီၤတၢ်မုၢ်နံၤဝဲန့ၣ်န့ၣ် ဆူၣ်မးခီပညီန့ၣ်, တၢ်ပမၤတၢ်လၢအဂ့ၤ, ဟဲကဲထီၣ်က့ၤသးလၢကဒါကန့ၣ်, ကန့ၣ်န့ၣ် အဝဲဆူၣ်, ဒီး တဲပၠးသုတနံၤကဲးနံၤကဲးနီၤ, လၢတၢ်ဒုးတၢ်ယၤ လၢကဲထီၣ်သးလၢကညီကီၢ်ပူၤ လၢသုးက့ဃုမ့ၢ်ဂ့ၤ, ပတၢ်အံၤအိၣ်လၢတၢ်အ့ၣ်လိာ်မုၣ်တၢ်အ့ၣ်လိာ်သး မ့ၢ်ဧါ, တၢ်အ့ၣ်လိာ်မုၣ်တၢ်အ့ၣ်လိာ်သး, အဃိန့ၣ် အခါအံၤန့ၣ် ကရၢလၢအထီၣ်သီသ့ၣ်တဖၣ်န့ၣ်, ကရၢထီၣ်သီန့ၣ် အတဲတၢ်န့ၣ်, အတဲတၢ်န့ၣ်ဘၣ်ဖးဆါညါ, မ့ၢ်ဧါ, တၢ်တဲတၢ်လၢကရၢထီၣ်သီန့ၣ် အတဲတၢ်န့ၣ် သုကနၣ်ဘၣ် ကိးလီၤသးန့ၣ်, မ့ၢ်ဧါ, ပတဲလီၤသးတၢ်လၢညါန့ၣ်, ပှၤကညီကရၢမိၢ်ပှၢ်န့ၣ် ပှၤကိးလၢတၢ်ဘံၣ်မဲာ်, တၢ်န့ၣ်တၢ်ဖးနးန့ၣ် အဝဲထီၣ်သီတဖုမး, အန့ၣ်ကဲလီၤဝဲကရၢမိၢ်ပှၢ်န့ၣ် ကိးလၢတၢ်ဘံၣ်မဲာ် ဒီးအ့ၣ်လိာ်သးယဲန့ၣ်, မ့ၢ်ဧါန့ၣ်, ကရၢမိၢ်ပှၢ်န့ၣ် အတၢ်တဘၣ်လၢၤဘၣ် တဲဝဲ အတၢ်န့ၣ်အကမၣ်လံ, ကရၢမိၢ်ပှၢ်အတၢ်မၤကမၣ်, မ့ၢ်ကမၣ်ဝဲန့ၣ် သုအဲၣ်ဒိးလၢပဘၣ်ကဲထီၣ် DKBA ခဲလၢာ်, ပမ့ၢ်ကဲထီၣ်ဘၣ်ဖုး DKBA ခဲလၢာ်န့ၣ်, ဆၢကတီၢ်ခဲအံၤကမၤသးဒ်လဲၣ် သုဆိကမိၣ်ဘၣ်, ကဲထီၣ် DKBA ခဲလၢာ်လီၤ, အန့ၣ်တၢ်နီၤ, ကရၢမိၢ်ပှၢ်တကဲဘၣ်, အတကဲဝဲဘၣ်န့ၣ် တကဲထီၣ် DKBA ခဲလၢာ်ဘၣ်, နာ်က့ ပှၤထံၣ်ဝဲဒၣ်လၢတၢ်ဘံၣ်မဲာ်မ့ၢ်ဧါ, အဝဲန့ၣ် ပာ်တ့ၢ်ပှၤမၤတံၢ်လံ, က့ၤဒီးလၢ ကဲထီၣ်ဒီးလၢ န PC ဒိၣ်ဒီး, ကဲ, ပှၤအဲၣ်ဒိးကဲထီၣ် ပှၤမၢပကဲထီၣ် PC ခဲလၢာ်လီၤ, ကဲပကဲထီၣ်ခဲလၢာ်, မ့ၢ်ကဲထီၣ်ခဲလၢာ်ဘၣ်ဖုးန့ၣ်, ကညီဖိကဲထီၣ် DKBA ခဲလၢာ် မ့တမ့ၢ် PC ခဲလၢာ်လံ, KNU အပာ်လီၤဖဲန့ၣ်ခဲလၢာ်လံန့ၣ် NCA ကလိၣ်ဒံးဧါ, တလိၣ်ဘၣ်, NCA တအိၣ်ဘၣ်မး, တကဲထီၣ်ဘၣ်ဒံးဧါ, အဝဲသ့ၣ်ထံၣ်ဝဲဒၣ်လၢပဘၣ်မၤ တၢ်ဃူတၢ်ဖိးအါခါန့ၣ် ငြိမ်းချမ်းရေး Peace Council ငြိမ်းချမ်းရေးကောင်စီ အဃိန့ၣ် တကဲထီၣ်ဘၣ်, ကရၢမိၢ်ပှၢ်န့ၣ်အိၣ်ဒၣ်လီၢ်လီၤ, အိၣ်လီၢ်လီၢ်ဘျီန့ၣ် တုၤလီၤလၢ နဘိးဘံၣ်ဒီးဘိးစၢ်အီၤဒိၣ်တဲဒီးဝဲလံ, ထံၣ်ဧါ, ဘိးစၢ်အီၤတဲဝဲ မၤန့ၢ်ပှၤလၢသုးက့ဒီးအဂၤတဘ့ၣ်မး, မၤလီၤထီၣ်န့ၢ်ပှၤသုးက့တဘ့ၣ်, မ့ၢ်ဧါ ဘိးဘံၣ်န့ၣ်တဲဒၣ်က့မ့ၢ်ဧါ, အဝဲသ့ၣ်တဲဒၣ်န့ၣ် ကရၢလၢထီၣ်သီန့ၣ်မ့ၢ်တဲန့ၣ်, ကရၢမိၢ်ပှၢ်န့ၣ် အဘျးကီးထံၣ်န့ၣ်မ့ၢ်ဧါ, တဲဝဲဒ်လီၤ. တၢ်တုၤလၢပှၤစံၣ်လီၤဟံၣ်ပူၤဘျီဒီး ဟံၣ်မ့ၢ်တလီၤ, ဟံၣ်မ့ၢ်တလီၤပှီၢ်, ဟံၣ်မ့ၢ်တလီၤကၠီၤဘၣ်ဒီး ပှၤတစံၣ်လီၤဘၣ်, တဲဝဲဒ်န့ၣ်. ဘိးဘံၣ်န့ၣ်တဲယဲလီၤ, တဲဝဲဒၣ်, ပဝဲပမၢပဟးက့ၤ, မ့ၢ်ပှၤမၢဘိးဘံၣ်ဟးက့ၤတဟးက့ၤဘၣ်, တဲဝဲဟးက့ၤယဲလီၤ. န PC မတၤဒုးတဟးက့ၤ, PC တဟးက့ၤက့ၤဝဲပဟးက့ၤဘၣ်, အတဲဝဲဒ်န့ၣ်. အန့ၣ် ကရၢမိၢ်ပှၢ်န့ၣ် မၤတၢ်တဘၣ်ဘၣ်တဲဝဲ. ကရၢမိၢ်ပှၢ်န့ၣ် တဘၣ်နီတဘျီလၢၤ, တဘၣ်ဘၣ်. တၢ်မ့ၢ်ထီၣ်သီမံၤမံၤန့ၣ် အဝဲတဲဝဲလၢကရၢမိၢ်ပှၢ်တဂ့ၤဘၣ်လီၤ. မ့ၢ်ဧါ, နာ်က့လၢ ဘိးစတံဒီးအတဲဒၣ်ကနၣ်မုၢ်, ဘိးစတံအတၢ်တဲန့ၣ်တဲဝဲ, ပဝဲဒၣ်လၢပယီၤဒီးပှၤကညီတၢ်ဂ့ၢ်န့ၣ်, တၢ်ဂ့ၢ်ဝဲန့ၣ် ကရၢမိၢ်ပှၢ်ဒီးပယီၤအတၢ်မၤ တဘၣ်ဃးဒီးပှၤဘၣ်ဝဲဒၣ်ရဲၣ် ပထီၣ်တဲဒၣ်လၢတၢ်ဖီခိၣ်တသ့ဘၣ်, ပတပူၤဒီးကရၢမိၢ်ပှၢ်ဘၣ်န့ၣ် အတဲဝဲဒၣ်န့ၣ်. မ့ၢ်တဲယါန့ၣ်ဝဲပကနၣ်မုာ်မး, ကနၣ်မုာ်တစဲးဖိယဲန့ၣ်. ကရၢတနီၤနီၤန့ၣ် အတဲဝဲန့ၣ် ပတပူၤဒီးကရၢမိၢ်ပှၢ်ဘၣ်, ကန့ၣ်ဒီးကနၣ်မုာ် အဃိန့ၣ်, တၢ်န့ၣ်ပှၤ တၢ်လၢကရၢထီၣ်သီန့ၣ် အမၢဝဲဒၣ်လၢပှၤက့ၤလီၤလၢ DKB ခဲလၢာ် က့ၤဘၣ် PC ခဲလၢာ် PC ဘၣ်ခဲလၢာ်ဘျီ က့ၤလီၤလၢ ဘိးဘံၣ်အိၣ်ခဲလၢာ် မ့ၢ်တက့ၤဘၣ်န့ၣ် အအံၤလၢ KTLA ဟဲထီၣ်ဒီးဘျီဒီး တဲဝဲကရၢမိၢ်ပှၢ်န့ၣ် အတၢ်တဘၣ်ဘၣ်. အဲၣ်ဒိးဝဲလၢပှၤက့ၤဖှိၣ်ဝဲဒၣ်ဒီးလၢ KTLA အိၣ်ခဲလၢာ်ဒီးကန့ၣ်ဒီး မ့ၢ်က့ၤဖှိၣ်ခဲလၢာ်ဘၣ်န့ၣ် ကမၤက့ၤအသးကလဲၣ်တၢ်န့ၣ် မ့ၢ်ဧါ. က့ၤဖှိၣ်ခဲလၢာ်န့ၣ် မ့ၢ်ကီကန့ၢ်ညီဧါ, မ့ၢ်ဧါ. နာ်က့ဒီးကရၢမိၢ်ပှၢ်ဒီးအဝဲတစံၣ်တလဲၤတက့ၤဘၣ်, အကအိၣ်ဝဲဒၣ်လီၤလီၤဆိကမိၣ်န့ၣ်, အဝဲတၢ်မိၢ်ပၢ်ဒီးကဘၣ်ဆၢထၢၣ်ဖဲအလီၢ်လီၢ်န့ၣ်, ကရၢမိၢ်ပှၢ်တဘျီညါအံၤ တပျံၤတၢ်လၢၤဘၣ်, မ့ၢ်ဧါ. ပျံၤတၢ်ဘၣ်ဘၣ်ဒိၣ်, နကဖျိးလီၤပှၤလီၢ်ပှၤလၤတမ့ၢ်ဧါ, နဖျိးပှၤလီၢ်ပှၤလၤလၢနကျိချံလၢကျဲ ကျဲပှၤပှံၢ်ထီၣ်နၤ ပှၤလူၤခးပူၤနၤကန့ၣ်သ့မး, နာ်က့ပဝဲသ့ၣ်တပျံၤလၢၤဘၣ် တၢ်ဘၣ်သးပှၢ်လံ, သးပှၢ်လံဃီန့ၣ် တၢ်လၢကြၢးစုနၢမ့ၢ်တဂ့ၤဒီး ဝဲကဘၣ်ဒိးစုနၢလီၤမး, ကဒိးဒိးဝဲဒၣ်လၢစုနၢတဂ့ၤဒီး ကဘၣ်ဒိးဝဲန့ၣ် ဝဲဒိးဝဲယဲန့ၣ်အိၣ်လီၤ ကရၢမိၢ်ပှၢ်မၤထီၣ်ဝဲလံမးနီၤ, ယဲဒုး ကရၢမိၢ်ပှၢ်တၢ်လဲၤဒုး ပှၤတဲမးနီၤ, ပှၤတဲဝဲအိၣ်လၢ ပှၤပဲာ်ထံနီၤဖး ပဲာ်ထံနီၤဖးသ့လီၤမး, မ့ၢ်ဧါ, ခိၣ်နၢ်တဂၤတဂၤဒီး တၢ်ပဲာ်ထံနီၤဖးသ့, တၢ်ပဲာ်ထံနီၤဖးဒီး အပြုသဘော တဲဝဲနီၤ, ပယီၤတဲလၢ အပြုသဘော အပျက်သဘောမဟုတ်ဘူး, အဖျက်သဘော, အပြုသဘော ဘၣ်တဲလၢတၢ်လဲၤထီၣ်လဲၤထီတကပၤမး, ဘၣ်တဲလၢတၢ်လဲၤထီၣ်လဲၤထီတကပၤ ခဲအံၤ ဒ်သိး ခိၣ်ဖိခိၣ်နၢ်တနီၤနီၤဒီး ကဲထီၣ်ခိၣ်ကဲထီၣ်နၢ်ဒီး အဝဲမၤတၢ်လၢပယီၤမတၤဒုးအိၣ်ဝဲ, တမ့ၢ်ဧါ, ဒီးတၢ်လၢညါခါဒီး ပှၤကညီလၢညါန့ၣ် လၢညါတဒူၣ်ကီၢ်သူလ့ၤလၢဖုဘိၣ်မ့ၢ်အဆိဝဲဒၣ် အမၤအီၣ်တၢ်ဒီးပယီၤအိၣ်က့ၤ, တမ့ၢ်ဧါ, မၤအီၣ်တၢ်မၤမၤမၤ ယဝဲက့ၤလၢပယီၤကျါန့ၣ်အိၣ်နီၤက့ၤ, တနီၤနီၤဒီး အဝဲသ့ၣ်အိၣ်လၢသ့ၣ်ဖိဝၣ်ဖိအိၣ်လၢကျိၣ်လၢစ့ဒီး အဝဲဟးလံၣ်အီၣ်ဆၣ်လၢပယီၤအိၣ်လၢကီၢ်ချၢသ့ဧါ, တလိၣ်ဟးဃုလံၣ်အီၣ်တၢ် တၢ်ဝဲမၤအီၣ်ဝဲသ့ၣ်ဖိဝၣ်ကပၤန့ၣ်, မကူလီၤသ့ၣ်မတၤဒီး အဝဲထံၣ်အိၣ်လီၤဝဲအိၣ်ဝဲတလံၣ်အီၣ်ဝဲဆၣ်ဘၣ်န့ၣ်, အလံၣ်အီၣ်ဝဲဒၣ်အီၣ်ဝဲဒၣ်သ့ၣ်န့ၣ်ဘျီဒီး ပှၤကမျၢၢ်ဒုးတအီၣ်ဘၣ်အါက့ၤဘၣ်မး, ခိၣ်နၢ်န့ၣ် အီၣ်ဘၣ်တနီၤ, တနီၤနီၤတအီၣ်ဘၣ်က့ၤဘၣ်. အခါအံၤဘျီဒုးတၢ် အကကူးသ့ၣ်ကူးဝၣ်ဒီး ကူးဝဲဒၣ်တၢ်လီၤပျီလီၤလံၤလၢာ်လံဒီး သုးက့နွံဘ့ၣ်န့ၣ် တဲဝဲဒၣ် ပှၢ်လၢညါသ့ၣ်ပှၢ်ဖးဒိၣ်ပူၤန့ၣ် တပှၢ်တအိၣ်လၢၤဒီး အိၣ်ဝဲပျီဟူကလးလံ, ပျီဟူကလးလံဘျီဒီး အဝဲဟးဃုအီၣ်ဆၣ်တဘၣ်လၢၤဒီး ဟးဃုအီၣ်ဆၣ်တဘၣ်ဘျီ ဘၣ်တဲဝဲလၢဖိလံၤန့ၣ် ဖိလံၤတနီၤဒီး ဖိလံၤတနီၤဒီးဟဲထီၣ်အိၣ်လၢဘီကီး မ့ၢ်ပှၤသုးဖိဟဲထီၣ်အိၣ်ဘီကီးအိၣ်နီၤက့ ထီၣ်အိၣ်လၢကီၢ်ချၢနီၤက့ဒီး ဖိလံၤလီၤမး, ဖိလံၤဧၢ မၤလီၤခိၣ်ပှ့ၤတစဲးတမှဲဒီး ယခိၣ်ယနၢ်လီၤဝဲ ပှၤမၤစၢၤလီၤက့ၤ တစဲးတမှဲက့ ကန့ၣ်တယါနီၤ မၤစၢၤစဲးမှဲက့ဒီး တၢ်ပၢၢ်ဆၢဒုးနကမၤလၢန့ၢ်တနံၤဃီတကသ့ဝဲလဲၣ်, မ့ၢ်ဧါ. တၢ်ပှၤသုးဖိတဂၤန့ၣ် တနံၤနအီၣ်တၢ်န့ၣ်လၢထဲလဲၣ်, ဒီးအကျိလၢအကျါလၢအချံန့ၣ် ပှၤကညီတဂၤ အတၢ်ဝံဒီးဆ့ကၤခဲလၢာ်န့ၣ် ပှၤကညီတဂၤန့ၣ် ကလီၤလီၤဘၣ် နဘၣ်ထုးထီၣ်န့ၢ်အကျိအကျါလၢတၢ်ဖၣ်န့ၣ် အစှၤကတၢၢ်န့ၣ် 80000, ကယိၤ 80000 ဒီးအါကတၢၢ်တကလီၢ်, တကျိလၢတၢ်ဖိတၢ်လံၤန့ၣ် ကအါကတၢၢ်တကလီၢ်မး တကလီၢ်ဘၣ်နာ်က့ဒီး 80000, အန့ၣ်တဂၤန့ၣ် 80000, ဒီးဟုသးကိးမုၢ်နံၤဒဲးအီၣ်မ့ၤ, ဘျီပမ့ၢ်ဘၣ်သးမၤလၢတနံၤဃီဘျီဒီး နကဘၣ်ထုးထီၣ်ဝဲကျိချံန့ၣ်လၢပှဲၤဘျီ, နဘၣ်တဖိဝဲသွးသွးန့ၣ်နီၤ, ခဲဃီဒီး နကတဖိဒီးနကခးတပျုာ်ဒီးကျိချံတဘၢထံယွၤလီၤန့ၣ် ကတန့ၢ်ဘၣ်, တန့ၢ်ဘၣ်. မတၤတဂၤကခးကျိတဘၢထံယွၤလီၤန့ၣ် မတၤတဂၤခးကန့ၢ်လဲၣ်. နရၢၡါမးန့ၣ် အခးတၢ်ကျိချံတအိၣ်လၢ ကလဲၤပှ့ၤဒီးဝဲဒၣ်လၢနီၢ်ခိရံယါအိၣ်န့ၣ်, ပယီၤနာ်က့ အကျိစဲးမတၤအိၣ်ဒီး မ့ၢ်ဧါ, ကျိစဲးမတၤအိၣ်ဘျီဒီး ခဲအံၤန့ၣ် ပှၤတပျံၤလၢ ပှၤတပျံၤလၢကျိချံလၢၤဘၣ်တၢ်န့ၣ်, ပှၤတပျံၤကျိချံဘၣ်, တဲလၢပှၤတပျံၤကျိချံဘၣ်လဲၣ်န့ၣ် ကညီဒီကလုာ်န့ၣ် အကျိ စဲးလးမ့ၢ်ကျိဖိဧါန့ၣ် အအိၣ်ပှဲၤကလီၢ်လဲၣ်. ဟဲထီၣ်ကီၢ်မူရၤန့ၣ် ကျိန့ၣ်ပှၤခးလီၤကန့ၣ် ပယီၤန့ၣ် ဟဲတူၢ်သံအသးဒီးလၢကျိချံန့ၣ် ပယီၤတဂၤလၢကျိချံတဂၤန့ၣ် ဟဲတူၢ်သံအသးပှဲၤဂၤလဲၣ်. ဒ်သိးပှၤကညီကျိချံကလၢၤန့ၣ် တူၢ်သံအသး, ကျိဖိန့ၣ်ပှၤတပျံၤဘၣ်. ကျိဖိပှၤပျံၤဘၣ် ပယီၤကျိချံန့ၣ် ပှၤကညီတပျံၤဘၣ်ကျိဖိန့ၣ်, ပှၤပျံၤလၢကျိဖးဒိၣ်လီၤ. တဲသုလၢကီၢ်မူရၤန့ၣ် လီၤတထံၣ်ဃီန့ၣ် လၢအပျၢ် 10 မးပိၢ်န့ၣ် ပှၤပျံၤတၢ်ကျိဖးဒိၣ် မ့ၢ်လၢကဘီယူၤမ့ၢ်ပိၢ်ဝဲန့ၣ်, မ့ၢ်လၢကျိဖိန့ၣ် တန့ၢ်ကျိဖိဒီး ဝဲပဆိကမိၣ်သးယတမၤကျိဖးဒိၣ်ဘၣ် ယကမၤကျိဖိလီၤ. မ့ၢ်ကျိဖးဒိၣ်န့ၣ်ဘၣ်ဝံဃၢဒီး ကျိဖိန့ၣ် ပယီၤတ့ကျိချံသ့ဒီး တ့လီၤမ့ၢ်အါ ကျိချံန့ၣ် တဂၤန့ၣ် တကထိတကထိ ဆီၣ်မ့ၢ်အါ, စဲးလးန့ၣ်မ့ၢ်အါ, ခးတထံၣ်န့ၣ် ခးတဘၢမူခိၣ်စူၤန့ၣ် ကျိဖိန့ၣ်တန့ၢ်ဘၣ်. တၢ်လၢကျိသီၣ်တၢ်န့ၣ် သီၣ်ဝဲဃၢကလာ်န့ၣ် ခးလိာ်သးလဲၤလူၤန့ၣ် တဘၣ်လိာ်သးဘၣ်. ဖဲပှၤကြၤလီၤအခါန့ၣ် နခးဝဲတဘၣ်ဘၣ်, တဘၣ်ကြီကြီဘၣ်. ကျိချံအဖျၢၣ် ဟးထီၣ်အဖျၢၣ်တကထိန့ၣ် ပှၤကညီသံသၢဂၤလီၤ. တဘျီခီန့ၣ် တမ့ၢ်လၢဆ့ၣ်ခးလိာ်သး, ဆ့ၣ်ခးလိာ်သးလၢတထံၣ်တဒုတမ့ၢ်, အခါအံၤဒီး ပှၤပျံၤထီၣ်ဝဲလၢ sniper စဲးဖိ, sniper အီၤဒီးမၤသးထံၣ်ယီၢ်မူၣ် အိၣ်တစဲး, နခးလီၤကျိချံမ့ၢ်ဟးထီၣ်တဖျၢၣ်ဒီးတဂၤ, တဖျၢၣ်န့ၣ်တဂၤ, မ့မ့ၢ်လၢနကျိဖိပြံဘၣ်န့ၣ် တညီဘၣ်. အိၣ်ဒၣ်လၢခးပျံၤခးဖုးလိာ်သးသးလီၤ. တၢ်န့ၣ်ပယီၤန့ၣ် ပှၤကညီမ့ၢ်ဂ့ၤန့ၣ် ထီၣ်တၢ်လီၢ်န့ၣ် ပှၤကနၣ်လၢကျိချံလီၤ. ကနၣ်လၢပှၤခးတၢ် ပှၤဝဲပှၤနီၣ်ဂံၢ်အိၣ်ထဲလဲၣ်န့ၣ် လၢခးကျိန့ၣ် ပှၤတနီၤတယာ်ဘၣ်လီၤ. တဘျီတခီၣ်န့ၣ် နကထီၣ်တၢ်လီၢ်တၢ်လဲၣ်န့ၣ် ပယီၤရဲၣ်န့ၣ် ကထီၣ်တၢ်လီၢ်န့ၣ် မၢနအိၣ်ပတုာ်ဧါ, မၢနဆဲးထီၣ်ဧါန့ၣ် တတဲတၢ်နီတမံၤဘၣ်. လၢအသုးခိၣ်တဂၤခးကျိန့ၣ် မ့ၢ်ခးထီၣ်ဝဲအပိၢ်ပှဲၤထံၣ်လဲၣ်, တထံၣ်န့ၣ်ဘၣ်ထီၣ်ဧါ, ဘၣ်ခံထံၣ်န့ၣ်ဘၣ်ပတုာ်ဧါန့ၣ် ပှၤကနၣ်လၢကျိချံလီၤမး. ကနၣ်ဝဲလၢတၢ်ပနီၣ်လၢခးကျိလီၤ. မ့ၢ်ထီၣ်ဃီစံၣ်လီၤဃီ ကြၤလီၤဃီညါန့ၣ် နတလိၣ်တဲဘၣ်. ခးဝဲလၢကျိန့ၣ်တယာ်ဘၣ်လီၤ. အဃိန့ၣ်ဒီး ပကဘၣ်ဂုာ်ဒုးကဘၣ်ဂုာ် ကၢ်သိးယတဲန့ၣ်မ့ၢ်ဧါ, ဒီး ခဲအံၤဃီဒုး ခိၣ်ဖုခိၣ်နၢ်တဖၣ်ဒီးတၢ်ဒီး ဘၣ်သးအီၣ်ဝဲတၢ်က့ၤ, မ့ၢ်ဧါ, ဘၣ်သးအီၣ်တၢ်ဒီး အဝဲသ့ၣ်မၤအီၣ်ဝဲဒၣ်ဘၣ်ဝဲကီၢ်ပူၤန့ၣ်တညီ, တမ့ၢ်ဧါ, ပှၤမၤအီၣ်ဒၣ်လၢပယီၤန့ၣ်ထီဘိလီၤ. မ့ၢ်ဧါ, လူ 1980 80 ဘျဲၣ်သ့ၣ်ကျါန့ၣ် ပှၤကညီန့ၣ် အဝဲသ့ၣ်မနုၤန့ၣ် ပှၤကညီဆါလံန့ၣ် ပယီၤအီၣ်လီၤဖီခိၣ်ဒံး. တၢ်န့ၣ်ပတတယာ်ဝံၤဘၣ်. တတယာ်ဝံၤဘၣ်န့ၣ် ပယီၤအီၣ်လီၤဖီခိၣ်. အခါနမၤ NCA နမၤ နမၤတကအီၣ်လၢပယီၤန့ၣ် နဆါဝံၤတၢ်ဘျီန့ၣ်ဧါ, ပယီၤအီၣ်ဘၣ်က့ၤ နအီၣ်ဘၣ်က့ၤလီၤ. တၢ်မၤတခါလၢနမ့ၢ်တမၤ တအီၣ်ဒီးပယီၤဘၣ်န့ၣ် နကမၤယဲလဲၣ်, အီၣ်ဒီးလၢပယီၤလီၤ. ခိၣ်နၢၤဒါတဲဝဲန့ၣ်မ့ၢ်ဧါ. တၢ်န့ၣ် တၢ်ကစီၣ်ဖဲဘူးဘံၣ်ကျါန့ၣ် ဘၣ်တၢ်တဘျီန့ၣ် တဲဝဲဒၣ်ဒီးပကတဲပျးက့ၤသု, အတဲလၢမ့ၣ်ပိၢ်ဘီကၠီၣ်ဒီး နတၢ်ရဲၣ်န့ၣ်ဒီး အီၣ်ပယီၤက့ဧါ, မၤထူမၤလွဲဘျီ သုးခိၣ်နၢၤဒါတတဲထီၣ်ဝဲတံၢ်မး. တၢ်နအိၣ်ဒီးပယီၤဒုဒီး ပယီၤကအီၣ်ဘၣ်ဝဲကဲကဲကဲသိးယဲန့ၣ်, တၢ်ကတိၤဝဲဒၣ်ဒ်တ့အီၤန့ၣ်, နအိၣ်ဒီးပယီၤဒု ပယီၤဒုကအီၣ်ဘၣ်ဝဲကဲကဲဖိန့ၣ် တကဲဘၣ်, ပယီၤတအီၣ်ဘၣ်တကဲဘၣ်တခါအံၤန့ၣ်. အလၢညါခါန့ၣ် ဘၣ်တဘၣ်လၢပမၤတၢ်လၢ ပှၤဆါတံၢ်ဆါဝၣ်န့ၣ် ပယီၤတီၢ်လီၤတစဲးန့ၣ် ပယီၤအီၣ်ဘၣ်န့ၣ် ဘၣ်တဘၣ်ကစှၤတကဲဖိဘၣ်န့ၣ်, အဘၣ်တဘၣ်မ့ၢ်နီၢ်နီၢ်တစှၤယံၣ်ဘၣ်. မ့မ့ၢ်လၢနမၤတၢ်တရားဝင်ခါအံၤလၢ NCA လၢတရားဝင်န့ၣ် ပယီၤအီၣ်ဘၣ်တစဲးဖိတကးဘၣ်. ပယီၤအီၣ်ဘၣ်ကအါန့ၢ်ပှၤကညီဒံး. အဃိဒီးယတဲလၢ ပှၤလၢအပဲာ်ထံနီၤဖးခိၣ်မုၣ်ခိၣ်နၢ်သ့ၣ်တဖၣ်န့ၣ် ပဲာ်ထံဒၣ်ဝဲ, ပဲာ်ထံဂီၢ်, ပဲာ်ထံဘျီဒီးလၢခိၣ်နၢ်တဖၣ်ဒီး အတၢ်မ့မ့ၢ်ဒီးကဘၣ်တူၢ်ဝဲန့ၣ် မ့တမ့ၢ်ဘၣ်ဒီးတဘၣ်နီတမံၤ, တမ့ၢ်ဧါ. နမ့တမ့ၢ်ပှၤအီၣ်ဟုၣ်တၢ်ဖိတဂၤဘၣ်န့ၣ် နလိၣ်ပျံၤဒီး နမ့ၢ်အီၣ်ဟုၣ်အီၤဒီးပှၤတဲနၤ နဘၣ်တူၢ်ဝဲန့ၣ်, နမ့ၢ်တအီၣ်ဟုၣ်ဘၣ်အီၤဒီး အဝဲ ဘၣ်ကိၢ်ဘၣ်. ဒီးခဲအံၤ ပဒိၣ်ထးသူနၢ်တဲဒီးလံ, အတဲဝဲဒၣ်န့ၣ်ဘၣ်ဒီး ပဒိၣ်အီမီၤအ့န့ၣ် အ NCA န့ၣ်ဘၣ်ဒီးပှၤမ့ၢ်တလဲၤဘၣ်နာ်က့ကလဲၤတဲဝဲ, အကလဲၤဒံး, အကလဲၤဒၣ်ဝဲ, NCA န့ၣ် ပှၤဘၣ်လဲၤမးမးလီၤ. သုဟ့ၣ်ကိးဘ့ၣ်ဒဲးလီၤ အလဲၤ NCA ခဲလၢာ်လီၤ. ပှၤလၢအတလဲၤ NCA ဘၣ်မတၤတဂၤလဲၣ်, ယကစးသုဒံး, မတၤတဂၤလဲၣ်. သုမ့ၢ်တမၤ NCA ဘၣ်န့ၣ် လံၤတက့ၢ်လီၤခဲန့ၣ်, တလိၣ်, ပှၤမ့ၢ်ကိးတၢ်အိၣ်ဖှိၣ်လၢခံဘျီန့ၣ် လဲၤနီတဂၤတဂ့ၤ, ပှၤကဟ့ၣ်လီၤသုကီး, ပယီၤကဟ့ၣ်လီၤကီး, ခဲကဟ့ၣ် democracy ပှၤကဟ့ၣ်လီၤ, ပှၤကဟ့ၣ်လီၤသုကီးလီၤ, ပယီၤကီးလဲၤတဂ့ၤ, လဲၤလၢတဂ့ၤန့ၣ် အိၣ်လီၤတၢ်တမၤဘူးလၢပယီၤလၢၤ, မ့ၢ်ဧါ, တမၤဘူးလၢပယီၤလၢၤဘၣ်ခဲ, တမၤ NCA ဘၣ်, တမၤလၢၤဘၣ်, တဲသုတီလိၤလီၤ. ပှၤကညီန့ၣ် ပတမၤ NCA ဘၣ်, ကရၢကိးဖုဒဲး, မ့ၢ်ဧါ, အခါအံၤပှၤပူၤဒီးပယီၤပှၤဂၤယၤ, န PC န့ၣ် အိၣ်ပယီၤကျါတဖီၣ်က့ပယီၤယၤ, BGF DKBA ဘၣ်န့ၣ် အတဖီၣ်က့ပယီၤယၤ, အဝဲကရၢမိၢ်ပှၢ်န့ၣ် ဖီၣ်က့ပယီၤယဲလီၤ ပအိၣ်ဘူးန့ၣ်, ပမ့ၢ်မၤလိာ်သးလၢပပူၤဒီးပယီၤလံ ပတမၤဃုာ်တၢ်လၢပယီၤနီတစဲးလၢၤဘၣ်န့ၣ် ပယီၤက့န့ၣ် နဘၣ်ဖီၣ်ဘၣ်, တဘၣ်ဖီၣ်ဘၣ်, ပကထုးထီၣ်လၢပှၤကညီက့လီၤခဲ, ထုးထီၣ်ပှၤကညီက့, ပကထုးထီၣ်ပှၤကညီက့ဂၤန့ၣ် ပကထုးထီၣ်ပှၤကညီက့န့ၣ် ပကသူတၢ်ဖဲလၢ ပှၤကညီအကီၢ်ပူၤလီၤ. ဖဲကညီကီၢ်ပူၤသုးက့နွံဘ့ၣ်ပူၤန့ၣ် ပှၤကညီက့, ပှၤတဂၤလၢအမ့ၢ်ဖီၣ်ပယီၤက့န့ၣ် ဘၣ်သ့ၣ်ညါဘၣ်ထွဲဒီးပယီၤ, တိၢ်နီၣ်ဂၤ, နမ့ၢ်ဖီၣ်ယိၤက့ဒီး နဘၣ်ထွဲဒီးယိၤလီၤ. နမ့ၢ်ဖီၣ်ပယီၤက့ဒီး နဘၣ်ထွဲဒီးပယီၤလီၤ. နမ့ၢ်တမၤဃုာ်ဒီးပယီၤဘၣ် နတလဲၤမၤ NCA ဘၣ်, ပှၤကိးနၤနတလဲၤဘၣ် ပှၤကဟ့ၣ်လီၤနၤကီးဒီး တလဲၤဟံးဘၣ်အံၤ ပှၤကတဲနၤပှၤဖီထီညၣ်ဝံၤလံ, ပယီၤဖီထီညၣ်ဒီးပှၤဟဲဟံးအီၣ်, ပှၤကဒိးနၤခီလီလီၤ free, တအီၣ်ဘၣ်, ပယီၤတၢ်အီၣ်န့ၣ် ယတအီၣ်ဘၣ်, ပယီၤဟ့ၣ် democracy တဟ့ၣ်ဘၣ်, ပယီၤဟ့ၣ်လီၤယကီၢ်ယတမၤဘၣ်, မ့ၢ်တမၤဘၣ်န့ၣ် တလိၣ်ဖီၣ်ပယီၤက့ဘၣ်, ပယီၤက့တလိၣ်ဖီၣ်ဘၣ်, ပယီၤ passport တဘၣ်ဖီၣ်ဘၣ်, ဘၣ်ဃးလၢပှၤတၢ်ပၢၢ်ဆၢဖိ, တရူးတရၣ်သီဘူၣ်သီခါန့ၣ်တလိၣ်ဘၣ်, တရူးတရၣ်သီဘူၣ်သီခါ ကမျၢၢ်ဖီၣ်ပယီၤ passport န့ၣ် တလိၣ်ဘၣ်, ဝဲန့ၣ်ကမျၢၢ်, ဘၣ်ဃးလၢ ပဒိၣ်ပပှၢ်ဒီး သုးလၢပှၤကဲသုးလၢအဖီၣ်စုကဝဲၤန့ၣ် လ့ၤတက့ၢ်, က့ပယီၤဒီး ပယီၤ passport န့ၣ် သုတဘၣ်ဖီၣ်ဘၣ်န့ၣ်ဝံၤလီၤ. ပှၤလၢအဖီၣ်ပယီၤ passport လၢအအိၣ်ဒီးတၢ်ပၢၢ်ဆၢအပူၤန့ၣ် ပှၤလၢအဖီၣ်ပယီၤ passport န့ၣ် သုဝဲန့ၣ်သုမ့ၢ်ပယီၤလီၤ. သုမ့ၢ်ပယီၤလီၤ. ခဲအံၤခိၣ်မုၣ်ခိၣ်နၢ်ကညီဒီကလုာ်ခိၣ်နၢ် အဖီၣ်ပယီၤ passport အိၣ်လီၤ. သုဖီၣ်လၢပယီၤ passport ဒီးသုကဲပယီၤဒီး နဟဲကီၢ်ချၢပှၤကန့ၣ် Where do you come from? Burma, Myanmar. နဟဲပလဲၤဟဲဖဲန့ၣ်ဒီး နကမၤကီၢ်သူလ့ၤဒီး နမ့ၢ်တဲလၢ Myanmar ဘျီ ကီၢ်သူလ့ၤကလဲၤကျဲဖဲလဲၣ် န့ၣ်ဧါ. အဃိန့ၣ် အအံၤ ပဒိၣ်အမီၤအ့အမတၤတဖၣ်န့ၣ်မ့ၢ်ဧါ, အကမၤထီၣ်ဝဲဒၣ်လၢအပှၤတလဲၤလၢၤဘၣ်ဝဲကလဲၤ ယပနၢ်ဟူလီၤနီၤ, ယၤဃုကနၣ်တၢ်ကစီၣ်လၢအဂၤတသီၣ်ဘၣ် ယၤတနၢ်ဟူဒံးဘၣ်. အကလဲၤဝဲမ့ၢ်ဧါ, အတၢ်ဘၣ်လီၤမ့ၢ်တဘၣ်ဘၣ်န့ၣ်, အအိၣ်ဟံၣ်ပူၤန့ၣ် အအိၣ်ဟံၣ်ဖဲတဖျၢၣ်န့ၣ်အပူၤန့ၣ်, အပျဲၢ်ကအိၣ်ခိးတရံးအီၤမးမး. ပှၤလၢတၢ်ထံၣ်ဃုာ်တဒ်သိးန့ၣ် ပှၤကကူၣ်သံအီၤ ပှၤကမၤသံအီၤ ပှၤကကျီသံအီၤ, ပှၤဃုဝဲဘၣ်လီၤ. တုၤလၢပှၤမ့ၢ်တမၤနီတမံၤဘၣ်န့ၣ်, အတၢ်ကူၣ်ထီၣ်ဖးလီၤန့ၣ်အဘၣ်, ကဘၣ်ဘၣ်. မ့ၢ်ဧါ, တၢ်ကူၣ်ထီၣ်ဖးလီၤ, နကဲထီၣ်ကီၢ်ရ့ၣ်ခိၣ်တဂၤလီၤ, နကီၢ်ရ့ၣ်ခိၣ်တဂၤလီၤ, ကီၢ်ရ့ၣ်လီၢ်ဂၤဒီဒူၣ်, နကဆၢထၢၣ်ထဲနၤတဂၤကျဲလီၤဒီး တမ့ၢ်ဘၣ်တၢ်ဝဲန့ၣ်, တမ့ၢ်ဧါ. ကီၢ်သူလ့ၤန့ၣ်အိၣ်ဒီးကီၢ်ခိၣ်ဒံး, အဖိအိၣ်နွံဂၤ, ကီၢ်ရ့ၣ်ခိၣ်နွံဂၤဒီး ကီၢ်သူလ့ၤလၢန့ၣ် ကီၢ်ခိၣ်အဖိအိၣ်နွံဂၤ, အဖိလၢအဂၤကၠိၣ်ဒုဒီး မၤ NCA လၢၤဘၣ်, လၢန့ၣ်ဂၤဒုကမၤ NCA, ကမၤက့ၤတဂၤလီၤန့ၣ် အပျိၢ်န့ၣ်တီၢ်န့ၣ်လီၤ. အဝဲဒၣ်ဖိဒၣ်အနၢ်က့ၣ်ဒီး ပတဲဒိးဖိနၢ်က့ၣ်ဒု အဝဲထီၣ်ဆှံလၢပှၤကျါန့ၣ်တဂၤဒု နဘၣ်တီၢ်ကွံာ်ဒီးမ့ၢ်ဧါ. အဃိန့ၣ် တၢ်လၢတၢ်ထီၣ်ဆှံထီၣ်ကန့ၣ်န့ၣ် အိၣ်ယံၤ နသုးက့မနုၤလဲၣ်, သုးက့ယဲၢ်ဒီးအဝဲ သုးက့ခံသၢဝါ တၢဝါန့ၣ် လၢပှၤတဲပှၤထီၣ်တၢ်အိၣ်ဖှိၣ်န့ၣ် ပှၤဆူမဲာ်ဝဲတဆူဘၣ်ဒၣ်. အတၢ်န့ၣ် ပှၤသူဝဲတသူဘၣ် ပှၤဝါတဝါဘၣ်အဃိန့ၣ် နာ်က့ဝဲတဲဝဲဒု ပတထီဒါဘၣ် တၢ်မ့ၢ်ဆူမဲာ်ဘၣ်န့ၣ်, တၢ်န့ၣ်ဃုထီၣ်နီၣ်လဲၤဆၣ်ဒၣ်န့ၣ်, အဃုထီၣ်နီၣ်လဲၤ တၢ်လၢတၢ်အိၣ်မူန့ၣ် သုးက့တဘ့ၣ်ဘ့ၣ်န့ၣ် နကအိၣ်မူလီၤဆီန့ၢ်ပှၤကသ့ဧါ. နအိၣ်မူလီၤဆီန့ၢ်ပှၤ ကဲကဲကဲန့ၣ် မ့ၢ်တဲန့ၣ် သုကနၣ်နမုာ်ဘၣ်. လၢသုကမၤထီၣ်လၢ တၢ်ဂီၤတဘ့ၣ်ဒီး သုဟးလၢကီၢ် 100 ဘျဲၣ် အပိစါယဲသိးတၢ်တဖၣ်န့ၣ်ဧါ. မ့ၢ်တဲန့ၣ်ဒုဒီး သုတယာ်ကဘၣ် တၢ်ဝဲန့ၣ် တၢ်ထီၣ်သီ သ့ၣ်ညါ ကဲကီၢ်သူလ့ၤဒီး ကီၢ်သူလ့ၤ ကီၢ်ရ့ၣ်နွံဘ့ၣ်ဒီး ကီၢ်ခိၣ်ဒီး သုးခိၣ် သုးခိၣ်သုအိၣ်တဂၤခံဂၤဒီး ကီၢ်ခိၣ်တၢ ကီၢ်ခိၣ်ခံ သုအိၣ်တဂၤ သုးခိၣ်ကျၢၢ်တၢခံ သုအိၣ်ခံဂၤသၢဂၤလီၤ သုတဃူန့ၣ် သုးခိၣ်ကျၢၢ်မ့ၢ်အိၣ်နီၣ် 100 ဒ်သုဃူကသ့ဧါ. ကီၢ်သူလ့ၤန့ၣ်အိၣ်တဘ့ၣ်လီၤဒီး ကီၢ်ခိၣ်န့ၣ်တဂၤဒီး ဖီလာ်န့ၣ်အိၣ်ယဲၢ်ဂၤဃုဂၤလီၤမး. ပှၤ ကီၢ်ဝဲ top 10 မ့ၢ် top 5 top 6 နီၤ ပှၤလၢတၢ်ဖီခိၣ် ယဲၢ်ဂၤဃုဂၤမး. အဃိန့ၣ် နသုအိၣ်ဖဲယဲၢ်ဂၤဃုဂၤလီၤ. သုတဃူသုတဖိးဒီး တသ့ဘၣ်. သုကမၤသးဒ်သိးလၢ မိၢ်ပၢ်ဒိၣ်န့ၣ်, မိၢ်ပၢ်န့ၣ်နီၤ, မိၢ်ပၢ်တၢ်အိၣ်သးကဲသုးန့ၣ်, သုးန့ၣ်ကဲဝဲဒၣ်လၢ အဝဲကဲမိၢ်, ပၢ်န့ၣ်လၢအဝဲပဒိၣ်န့ၣ် အဒိအဒိတၢ်လီၤ. ဆၢခံဂၤန့ၣ်အိၣ်တၢ်ဖိန့ၣ် ဒီးကွၢ်လၢဖိဘၣ်အံၤဟီဒီး ဖိတဲ တဲအီၤသုးခိၣ်ဘၣ်န့ၣ်, မိၢ်န့ၣ်, ပၢ်လဲၤထီၣ် ခးယၤပယီၤစကၤထံထီၣ်, ထီၣ်, လဲၤထီၣ်ဂီၤ, ပၢ်, လၢန့ၣ်ဂၤမၢတမျိုး ဝဲတဂၤတဲထီၣ်တဂ့ၤ ထီၣ်တဂ့ၤ ထီၣ်တဂၤ ထီၣ်တဂၤ ထီၣ်တဂၤ, အန့ၣ် သုကဲဒီးမိၢ်ဒီးပၢ်ခံဂၤန့ၣ် သုကမၤယဲလဲၣ်. နဖိအါဧဲ, နဖိအါဘျီတဲဝဲ မၤန့ၢ်ယၤဖးကဖီတဂၤ တၢ်ဒိၣ်ဝဲ ဝဲတဂၤတဲဖးကဖီ, အိၣ်လွံၢ်ဂၤဒီး, ဖးကဖီတဂၤ ကၠီဒံၣ်တဂၤ ထီညၣ်တဂၤ မ့ၢ်န့ၣ်, တသ့ဘၣ်ဝံၤလီၤ အဝဲပနဲၣ်လီၤ. ဖးကဖံဖးဖီတဂ့ၤ တဂီၤညါ ညၣ်ကထံသွး, ယဖီညၣ်ကထံသုကဘၣ်ဖီအီၣ်ညၣ်ကထံလီၤ. ယကဖီထီညၣ်သုဘၣ်, သုမၤဖးကဖီတဂၤ ညၣ်ကထံတဂၤ ဝဲ လွံၢ်ဂၤလွံၢ်မျိုးလ့တဂ့ၤ ယမၤထွဲန့ၢ်သုတသ့ဘၣ်န့ၣ်ဝံၤလီၤ. ယန့ၣ်သုသ့ၣ်ညါ အဃိန့ၣ် နကဲထီၣ်ကီၢ်သူလ့ၤအခိၣ်အနၢ်တဖၣ်န့ၣ်န့ၣ်, နသုအိၣ်ဒၣ်ဖဲခံဂၤသၢဂၤမး သုမ့ၢ်တဃူဘၣ်န့ၣ် ကရၢလၢထီၣ်သီသ့ၣ်တဖၣ်န့ၣ် ထံၣ်သုလံ, ထံၣ်သုလံ ကွၢ်ဝဲလံ သုတၢ်န့ၣ် သုတၢ်ဂံၢ်စၢ်ဘါစၢ်ကအိၣ်ဆံးလဲၣ်န့ၣ် ကွၢ်စူၣ်ဝဲသီဘိလီၤ. ပှၤကတဲလီၤခါန့ၣ် ပှၤတနီၢ်နီၢ်တဲဒံးဘၣ်, တနီၢ်တဲဘၣ်, တသ့ၣ်ညါတဲဝဲဘၣ်. နသုအိၣ်ဒၣ်ဖဲတၢ်ဖီခိၣ်န့ၣ် စှၤကိးဂၤလီၤ. သုတဃူသုတဖိး, မ့ၢ်ဧါ, တဖိးဘျီလံဃီဒီး တၢ်လီၤဖးတဖၣ်န့ၣ် အဝဲစံးဝဲပံလ့က့ၤဝဲကယဲၢ်ပာ်န့ၣ် စံးဝဲဆးကျးဒါန့ၣ်န့ၣ် အဃိန့ၣ် မိၢ်ပၢ်တဖိတလံၤန့ၣ် ပဘၣ်ခွဲးမ့ၢ်ဘၣ်, မ့ၢ်ဧါ, ခိၣ်နၢ်တနီၤတဲဝဲလၢပှၤကီၢ်ချၢန့ၣ် တဘၣ်ဃးဟဲက့ၤဆူမဲာ်တဂ့ၤ, ပှၤကီၢ်ချၢန့ၣ် လွဲတၢ်အတိၢ်န့ၣ် ဝံၤလီၤ ဖၠးလၢတဲာ်, ဖၠးတဲာ်တဲာ်ဃီ, ဘၣ်ဖၠးလၢတဲာ်, နဘၣ်ဖၠးတဲာ် ဘၣ်မနုၤဃိလဲၣ်, နကဲထီၣ်ကီၢ်ခိၣ် နကဲထီၣ်ကီၢ်နၢ် နဘၣ်ဖၠးတဲာ်ဝဲ, မ့မ့ၢ်လၢ နဖၠးတဲာ်ဝဲလၢတဲာ်န့ၣ် မ့မ့ၢ်နဖိလၢအပိာ်ကျိၤန့ၣ်, နဖိမ့ၢ်ပိာ်ကျိၤန့ၣ် နဖၠးတဲာ်ဝဲနာ်က့ နမၤစၢၤနၤသ့လီၤ. မ့ၢ်ဧါ, အဒိန့ၣ် မါဒီးဝၤခံဂၤ အဖိလီၤဖးလံ, ဖိတဂၤအံၤပာ်လၢအမိၢ်ကျါန့ၣ်, အဝဲအပၢ်တန့ၢ်ဘၣ်ဘၣ်, အပိာ်မူခံ, ဖိတဂၤန့ၣ် မ့ၢ်ကျၢၤမ့ၢ်ကျံန့ၣ် အသ့ၣ်နီၣ်ထီၣ်က့ၤအပၢ်တဂၤအဘျုးအဖှိၣ်လီၤ. ဖိတဂၤလၢအလဲၤလၢအိၣ်မူလီၤ မ့ၢ်တကျၢၤပျုၤဘၣ်န့ၣ် အတသ့ၣ်ညါအပၢ်ဘျုးလၢၤဘၣ်. ဝဲ မ့ၢ်ဧါ ခဲန့ၣ်ပှၤဃုသ့ၣ်ညါတၢ်လၢ USA န့ၣ် ဒ်သိး Joe Biden န့ၣ် အခါတၢ်ဂ့ၢ်တၢ်ကျိၤလၢဘၣ်ဃးအဖိ အမၤစံးဘှါယဲၢ်မတၤတဖၣ်န့ၣ် အဒီဖိဖါခံဂၤန့ၣ် အဝဲအတၢ်ဂ့ၢ်ကီအိၣ်ထီၣ်ကန့ၣ်မ့ၢ်နီၤ တၢ်ဃုသ့ၣ်ညါဝဲကန့ၣ် နဖိတၢ်ဂ့ၢ်ဒီးနပၢ်တၢ်ဂ့ၢ်ဝဲတွဲဃုာ်, အဃိန့ၣ် ဒ်သိးဖုမါညဲမီၤန့ၣ်ထံၣ်ဧါ, ယဖိခံဂၤန့ၣ်ဝဲ ထုးဝံၤတၢ်ချၢသွး, ထုးဝံၤဘျီဒီး ယဖိအစ့အိၣ်ထီၣ်အကါအိၣ်ထီၣ်မတၤအိၣ်ထီၣ်တဘၣ်ဃးဒီးယၤဘၣ်, မ့ၢ်ဧါ. အဝဲထုးထီၣ်ဝံၤလံ, ဖုမါညဲမီၤထီၣ်ကီၢ်ခိၣ်လံဂၤ အဒိလၢပှၤကညီကီၢ်ခိၣ်, ပှၤထံၣ်အီၤအိၣ်လၢ ခဲအံၤပဘၣ်ဃုဖုမါညဲမီၤတၢ်ကမၣ်, ခဲအံၤန့ၣ် နဖိနလံၤအိၣ်လၢကါလၢဟံၣ်တပူၤညါမး, အိၣ်တပူၤမးခဲအံၤ လၢနမၤတၢ်ပၢဆှၢဖိ နဖိကါအိၣ်, ဖုမါညဲမီၤတဲဝံၤလံဝဲန့ၣ် အဝဲစံးဝဲဘၣ်လီၤ, တဘၣ်ဃးဒီးယၤဘၣ်. အဝဲန့ၣ် တကနၣ်ယကလုၢ်ဘၣ် ယထုးထီၣ်လၢယတၢ်ကရၢကရိချၢလံ, အအိၣ်ဒီးအကါအိၣ်လၢမတၤလၢဖဲကလဲၤဒၣ်ဝဲ တဘၣ်ဃးဒီးယၤဘၣ်န့ၣ် ဝံၤလီၤန့ၣ်. အဃိန့ၣ် ပဝဲဒၣ်တၢ်လၢကြၢး တၢ်ဖိန့ၣ်တၢ်ဝံၤ, မ့ၢ်ဧါ, နာ်က့လၢတၢ်ဝံၤကစၢ်ဖိဒီး ပတထံၣ်ဘၣ်နီတထံၣ်ဝဲဖုမါညဲမီၤတဂၤလီၤ. နာ်က့အီၤဒီးဝဲလၢကညီဒီကလုာ်အီၤန့ၣ် ဖိလၢကီၢ်ချၢတဖၣ်အံၤဒီး မ့ၢ်သုမ့ၢ်တၢ်ဝံၤဒီးတၢ်ဝံၤ, မ့ၢ်ဧါ တၢ်ဝံၤဟီၣ်ကီၢ်ချၢ တၢ်ဝံၤလၢသုဖိဖဲလဲၣ်ဖဲလဲၣ်တၢ်ဝံၤ, ဘၣ်ဆၣ်ဒီးဖိတဖၣ်အံၤန့ၣ် အတၢ်သ့ၣ်ညါမ့ၢ်အိၣ်ဘျီန့ၣ်ဧါ, ပၢ်တၢ်ဝံၤလံ ဘၣ်ဆၣ်နာ်က့န့ၣ် ယပၢ်အံၤန့ၣ် မၤတၢ်လၢယဂီၢ်လီၤန့ၣ် အဝဲကသ့ၣ်ညါလီၤ. ပှၤဖိတလံၤတနီၤန့ၣ် အပၢ်တပိာ်ကျိၤနီတစဲးဘၣ်ခဲ ယနၢ်ဟူမး, ပိာ်ကျိၤနီတစဲးအပၢ်ဂၤန့ၣ်, တပိာ်လၢၤဘၣ်န့ၣ် အဖိအိၣ်လၢကီၢ်ချၢအမိၢ်န့ၢ်ဝဲလၢအသီကဲဘၣ်ဒီး, ဖိလၢအိၣ်ကီၢ်ချၢန့ၣ်ဒီး တဲထီၣ်အဖိဘျီဒီး ဖိဆှၢလီၤန့ၢ်အသံပှ့ၤဒံး ကတဲန့ၣ်, အန့ၣ်ဖိဒီး ပၢ်တဂၤဒီးတၢ်အပိာ်ကျိၤက့ၤတပိာ်ကျိၤ တၢ်ပၢ်ဒီးပၢ်လီၤမးဘျီဒီး မ့ၢ်ဘၣ်သးအီသံးဒီးဆှၢန့ၢ်ဝဲသံပှ့ၤဒံးယါန့ၣ်ဒ်ဧါ. အဃိန့ၣ် ပဘၣ်မၤမ့ၢ်တဲ အခါအံၤန့ၣ် အခါအံၤန့ၣ်ဒီး ပသရၣ်ဟဲကွၢ်တၢ်တဂၤ ယကဖးဝဲဒၣ်တစဲးဝဲနီၤ. Depend for the father နီၤ ဒ်လဲၣ်, treat children တသ့ၣ်ညါဘၣ်, depend ဘၣ်သ့ၣ်ညါဘၣ်. နဖိဒီး မ့ၢ်ဘၣ်တၢ်ဝံၤတၢ်သွါလီၤ, တၢ်ဝံၤပှၤကီၢ်ချၢဘၣ်တၢ်ခဲလၢာ်, မ့ၢ်ဧါ, ဖိဒီးပတၢ်ဝံၤနာ်က့ အတၢ်သ့ၣ်ညါမ့ၢ်အိၣ်ဒီး အဝဲနၢ်ပၢၢ်လီၤ. ဖိတနီၤနီၤန့ၣ် မၤတအိၣ်ဝဲလၢပၢ်နီတဘျီ တအိၣ်ဝဲဒၣ်လၢ လီၤဖးလီၤဘျီထွဲလၢအမိၢ်န့ၣ် ထွဲအမိၢ်လီၤလၢခံ အဝဲ အသ့ၣ်ညါက့ၤအပၢ်ယဲမး, ပှၤတနီၤနီၤတထံၣ်ဘၣ်သးထံၣ်က့ၤအပၢ်ယဲနၤ, ဖိနီၤန့ၣ်ပှၤ ကးအမိၢ်နၤ မ့ၢ်ယပၢ်အိၣ်ဖဲလဲၣ်, ယပၢ်အိၣ်ဖဲလဲၣ်ဒီး အပၢ်ဒုးတၢ်ဖျီဖးယံၤကလၤဒီးဃုက့ၤပၢ်ယဲတဝဲယထံၣ်ဧါနီၤ. အဃိဒီးယတဲပၠးသုလီၤ တၢ်ဂ့ၢ်တၢ်ကျိၤဒုးဒီး အဝဲအမျးကယၤတကယၤမ့ၢ်တပှဲၤဒီးဖဲ 90 ဒီး 50 မနုၤဒီး သုတူၢ်လိာ်ကသ့တနီၤမး, မ့ၢ်တနီၤနီၤဒီး တူၢ်လိာ်သ့ဘၣ်, တူၢ်လိာ်တသ့ဘၣ်, ဒီးတၢ်မၤအီၣ်ဆူၣ်တၢ်မၤအီၣ်ဆၣ်ဒီး ပှၤကညီခိၣ်နၢ်ကဒူၣ်ဒီးဘၣ်ဃုအီၣ်ဆၣ်လၢ ကလံၤကျါက့လီၤ, လၢကလံၤကျါဘၣ်ဃုဝဲတၢ် ဟးဃုဝဲဒၣ်လၢသ့ၣ်ကပူၤသ့ၣ်ကပၤတအိၣ်လၢၤက့ဘၣ်, လၢသ့ၣ်ကပူၤသ့ၣ်ကပၤတအိၣ်ဘၣ်အဃိန့ၣ်ဒီး ဟးဃုဝဲကန့ၣ် ကရၢမိၢ်ပှၢ်လၢညါတဖၣ်န့ၣ်ဒီး ကရၢလီၤဖးမ့ၢ်အိၣ်ထီၣ်လီၤဒီး ကိးကၠိလီၤသးက့နၤ ပှၢ်လၢ DKBA ကျါ ခိၣ်နၢ်တနီၤန့ၣ် အဖိအိၣ် DKBA ကျါဒီး ဘၣ်အီၣ်ဘၣ်စဲး ပှၢ်မၤန့ၢ်ခီၣ်ဖံးတခိၣ်မးနၤ, တၢ်သးကွၢ်ဖိလံၤလဲၣ်နၤ အဝဲနၢ်ပၢၢ်လီၤသး အကါ ယကန့ၣ် လၢ ဒီးနဖိနလံၤထီၣ်ဘီကိးအိၣ်နီၤက့ဒီး ပှၢ်ဖိလံၤ လံပၢ်ဘၣ်သီသံးခိၣ်နၤ မ့ၢ်ဘၣ်ဒီးခီၣ်ဖံးတခိၣ်နၤခဲအံၤန့ၣ် အပၢ် အဝဲအိၣ်န့ၣ် ပှၤကညီဒီး အဝဲ ပလိၣ်ဘၣ်တၢ်မၤစၢၤမး, ကဲခိၣ်နၢ်မိၢ်ပၢ်သ့ၣ်တဖၣ်လိၣ်ဘၣ်က့ၤတၢ်မၤစၢၤက့. အဃိန့ၣ်လၢခံန့ၣ် ကတဲကဒီးတၢ်တခါ ဘၣ်ဃးလၢ ပယီၤမၤဃံးထီၣ်တၢ်နီၤ, မၤဃံးထီၣ်တၢ်န့ၣ် ပယီၤဖဲဘီကီးတဒူၣ် တဲလီၤဝဲဒၣ်တခါ တဲဝဲဒၣ်လၢ ပကဆှၢလီၤစ့န့ၣ် တလါန့ၣ် 3 မၢမးနီၤ, ဘၣ်ဆှၢစ့ယိၤ 3 မၢ, ဘၣ်ဟ့ၣ်ဝဲဒၣ် 25 မျးကယၤမးနီၤ, တဲဝဲခါလၢ စ့န့ၣ်မ့ၢ်န့ၢ်တကလးဒီး 2 မၢယဲၢ်ပီၢ်ဘၣ်နီၤ, ဒိးန့ၣ် 25 မျးကယၤမး ဘၣ်ဟ့ၣ်ထဲလဲၣ်ယဒိးအဘၣ်ဘၣ်. အဃိန့ၣ် ပှၤလၢအတဟ့ၣ်ဘၣ်န့ၣ် တဲဝဲဒၣ်လၢ က့ၤမ့ၢ်တုၤလၢပယီၤကီၢ်န့ၣ် ပှၤတဒုးဟးထီၣ်လၢကီၢ်ချၢဘၣ်န့ၣ် 3 နံၣ်. အဃိန့ၣ်တဲဝဲဒၣ် ပယီၤဖိဂၤန့ၣ်ဒီးတဲသးပှံၢ်ထီၣ်တၢ်က့ၤ သးပှံၢ်ထီၣ်တၢ်တဲဝဲဒၣ်လၢ မ့ၢ်တဒုးဟးထီၣ် 3 နံၣ်ဘၣ်သ့ၣ်တလိၣ်ဘၣ်တဲဝဲ. ဘၣ်မနုၤန့ၣ်က့န့ၣ်ဒီး တဲဝဲဒၣ်ဘၣ်ငါလဲၤဟံၣ်လဲၤဃီလၢမတၤန့ၣ်ဒီး အတၢ်အိၣ်ထီၣ်စှၤက့ၤနၤတဲဝဲန့ၣ် နီၢ်နီၢ်န့ၣ် က့ခံမၢယဲၢ်ပီၢ်သၢမၢန့ၣ် ပယီၤတဟံးဘၣ်, ပယီၤတဟံးဘၣ် တဲဝဲဒၣ်လၢ သုကဘၣ်ဆှၢပာ်ဂၤက့ၤ လၢကီၢ်ချၢလၢပအိၣ်မတၤလၢယိၤကီၢ်မတၤခဲလၢာ်ခဲဆ့လီၤ ကဘၣ်ဆှၢလီၤပာ်ဂၤက့ၤ 25 မျးကယၤ မ့ၢ်တလါတဘျီန့ၣ် ဘၣ်ဆှၢ ကဘၣ်အိးထီၣ်ဝဲဒၣ်လၢအမိၢ်ပၢ်အမံၤ လၢ ဘဲလၢန့ၣ်လၢပှၤအိၣ်လၢအ့ဒီးဆူၣ်စံယဲၢ်ဧါန့ၣ် မ့ၢ်လီၤတံၢ်လီၤဆဲးက့ၤလီၤမးဝဲ ဆှၢလီၤက့ၤ က့ၤဂၤန့ၣ် သုဆှၢလီၤ 25 မျးကယၤမ့ၢ်ဝံၤန့ၣ် က့လၢအအိၣ်တီၢ်တဖၣ်န့ၣ် ကွၢ်ဖဲသုကွၢ်ယဲန့ၣ် တၢ်အီၣ်က့ၤအီၤန့ၣ် ပယီၤန့ၣ် အက့တအိၣ်အါလၢၤဘၣ် ဆှၢလီၤဘၣ်ဒီး လၢအကီၢ်ပူၤန့ၣ် က့တအိၣ်အဃိန့ၣ် အဝဲမ့ၢ်မၤကန့ၣ်ဃီန့ၣ် ကီၢ်ချၢန့ၣ် က့ကနုာ်လီၤတနီၤ က့ကနုာ်လီၤတနီၤ ဒီး ယိၤကီၢ်န့ၣ် ကနုာ်လီၤကီၢ်တဘျုးပညါအပှၤဖိဟးန့ၣ် ကနုာ်လီၤဒီဒူၣ်ညါက့န့ၣ် အက့ဝဲန့ၣ်န့ၣ် တမ့ၢ်လၢပယီၤဟံးဘၣ်. ဘၣ်ဆၣ်နာ်လၢနကီၢ်ပူၤန့ၣ် က့အိၣ်ဒံးအပျးဝဲ က့အနီၣ်ဂံၢ်အိၣ်ယဲန့ၣ် လၢဘဲမုၢ်န့ၣ် က့အနီၣ်ဂံၢ်အိၣ်န့ၣ် အကသါဝဲသ့ကဲး တၢ်န့ၣ်အက့န့ၣ်တအိၣ်လၢၤဘၣ်. ဒီးမ့ၢ်ကွၢ်လၢပှၤလၢအိၣ်လၢကီၢ်ချၢသ့ၣ်တဖၣ်နီၤ ပှၤအိၣ်လၢဘီကီး ပှၤအိၣ်လၢယအိၣ်ပၣ်အံၤမး လၢ USA တဖၣ်န့ၣ် တနီၤဟီဒုးတဲဝဲလၢယိၤကီၢ်န့ၣ်ဟီဒုး ကဃုက့ၤတၢ်မၤလၢကျိာ်ပူၤမတၤပူၤ လၢတၢ်ဂီၤတလိၣ်ဘၣ်ဘၣ်န့ၣ်ဒီး ပှၤလၢအတဖီၣ်ပယီၤ passport ဘၣ် ဒီးအိၣ်ခူသူၣ်ဝဲဒၣ်လၢကျိာ်ပူၤန့ၣ် တလိၣ်ဆှၢဘၣ်. ပယီၤတထံၣ်ဘၣ်မး. ပှၤလၢအဖီၣ်ပယီၤ passport န့ၣ် ကဘၣ်ဆှၢဝဲ 25 မျးကယၤ. အဃိန့ၣ် ပှၤလၢအဟဲအိၣ်လၢကီၢ်ချၢတဖၣ်န့ၣ် ခဲလၢာ်န့ၣ် သုကြၢးဆှၢ ဘၣ်လဲၣ် ဆှၢလီၤ ခံမၢယဲၢ်ပီၢ် ဆှၢလီၤသၢမၢန့ၣ် ဆှၢလီၤတဒံးအီၤ ယဲၢ်မၢန့ၣ် ဆှၢတဒံးအီၤ မ့ၢ်ဧါ. နမ့ၢ်အိၣ်လၢကီၢ်ပူၤန့ၣ် နကဘၣ်လဲၤဝံတၢ် မ့ၢ်တဝံဘၣ်န့ၣ် ပှၤကမၢနကဲပယီၤသုး. အဃိန့ၣ် က့မ့ၢ်အိၣ်န့ၣ် နမ့ၢ်အိၣ်ဘၣ်လၢတၢ်ချၢလံမးနီၤ မ့ၢ်အိၣ်ဘၣ်လၢယိၤကီၢ်လၢကီၢ်ချၢန့ၣ် ပှၤမ့ၢ်ဃ့ခံမၢယဲၢ်ပီၢ်ဆ့ၣ်လီၤသၢမၢန့ၣ် တဲဝဲဒၣ်တမ့ၢ်အဟံးဝဲ မ့ၢ်နစူးဖိဃာ်လၢက့ပူၤတၢ်လီၤ လၢအဘဲပူၤတၢ်လီၤ မ့ၢ်ဆှၢလီၤ ပာ်လီၤလၢနဘဲပူၤမတၤပူၤန့ၣ်န့ၣ် တဘျီတခီၣ်ဒီးပှၤကညီတနီၤနီၤဒုးအိၣ်က့ ဒီးက့န့ၣ်ဒီးတဆှၢလီၤပာ်ဂၤနီတစဲးဘၣ်ဘျီဒီး အိၣ်ဒီးအီသံးအီဂၤမတၤဒီး အဝဲက့န့ၣ်တလါတဘျီဒီးလၢဝဲက့ ပယီၤမၤဝဲဒၣ်ဒ်သိးဒီး စၢၤထံဖိကီၢ်ဖိတဖၣ်အံၤန့ၣ် အဝဲဒၣ် အက့ကအိၣ်ထီၣ်ဂီၢ်န့ၣ် ပယီၤကစူးန့ၢ်ဝဲန့ၣ် တခါဒီးခီန့ၣ်ဒီး မ့မ့ၢ်လၢယိၤကီၢ်ဃီန့ၣ် လီၤဆီ ယိၤကီၢ်န့ၣ် နအိၣ်လၢယိၤကီၢ်လံ နတဲလၢနက့ၤလၢပယီၤကီၢ်တဘူၣ်လၢၤဘၣ် နကတီၢ်ထီၣ်ဝဲယိၤ citizen မး တန့ၢ်ဘၣ် ဘၣ်တဘၣ်တန့ၢ်ဘၣ်မးနီၤ တန့ၢ်ဘၣ်တခါန့ၣ် တန့ၢ်အါအါဘၣ် တနီၤနီၤဒီး အဆဲးသွဲမ့ၢ်ဂ့ၤဒီးမၤလၢဘၣ်စံးပံမးနီၤ လၢ တၢ်ဂီၤလၢအနံၣ် 10 ဂီၢ်ယၤန့ၣ် နဆဲးသွဲမ့ၢ်ဂ့ၤလီၤတံၢ်လီၤဆဲးလံဘျီဒီး နမၤလၢနံၣ် 10 ဂီၢ်န့ၣ် ဒီးနတလိၣ်ပယီၤ passport ဘၣ်ဒီး နဘၣ်ဆီတလဲတခါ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 ဘၣ်မး ပယီၤ passport လၢဘီကီးဒီး နဘၣ်မၤထီၣ်ဝဲမတၤဒ်လဲၣ် အဝဲအလံာ်တမျိုးတဖၣ်မျိုးန့ၣ် အိၣ်လွံၢ်မျိုးယဲၢ်မျိုးညါ ကတဲလၢာ်ဒီးလံတခါမၤဒီး လၢာ်က့ဒီးလံမၤလၢကန့ၣ် အဃိန့ၣ် မ့မ့ၢ်လၢကီၢ်ချၢလၢပအိၣ်အံၤ ဒီးတနီၤလၢ USA မတၤန့ၣ် ဖဲယအိၣ်အိၣ်မးနီၤ ပထံၣ်ဘၣ်တၢ်အိၣ် အိၣ်ဝဲတပူၤညါ ပှၤတနီၤနီၤဟဲဒိးကဘီထံ ပှၤကီၢ်ပယီၤလီၤ ဟဲဒိးကဘီထံ ဟဲဒီးပယီၤ passport န့ၣ် ဟဲတုၤလၢဘျီဒီး အဝဲအိၣ်ဒီး community အမတၤဖဲဘျီဒီး လၢတၢ်ကရၢကရိမးနီၤ လၢပယီၤတၢ်ကရၢဖဲဘျီ တဲဝဲလၢက့ၤလၢတဘူၣ်လၢၤဘၣ် က့ၤတဘူၣ်လၢၤဘၣ် တၢ်ပြၢထီၣ်က့ၤတဘူၣ်လၢၤဘၣ် ဘျီဒီးတီၢ်ဝ့ၤတီၢ်ဝီၤဖဲဒီး အဝဲအိၣ်တီၢ်လိၤဖဲသ့ကန့ၣ် တီၢ်သ့လၢအိၣ်တီၢ်သ့မး မ့မ့ၢ်လၢနယိၤကီၢ်န့ၣ်ဒုးန့ၢ်ဘၣ် မ့မ့ၢ်လၢယိၤကီၢ်ဒုး အိၣ်မ့ၢ်လၢနဘၣ်တီၢ်လၢ UN ကီၢ် နအိၣ်ဖဲန့ၣ် လၢဒုက္ခသည်ပူၤ နဂီၤစုဂီၤခီၣ်လီၤဖဲန့ၣ် ကဲးပှၤလၢ ပှၤအိၣ်လၢဘီကီးဝဲသ့ၣ် ပှၤတီၢ် UN သ့ကဲးန့ၣ်ဒ် တီၢ်ပှၤကန့ၣ် တမၤ passport န့ၣ် တဲဝဲလၢယက့ၤတဘူၣ်လၢၤဘၣ်န့ၣ် တဲက့ၤဘူၣ်လၢၤဘၣ်န့ၣ် ဝံၤလီၤတခါန့ၣ်မးနီၤ အဃိန့ၣ်ဒီး ပှၤလၢကတီၢ်ထီၣ်ဝဲဒၣ်လၢ ကီၢ်ကၠီၣ်တဲၣ်ပူၤဒီး ပယီၤတနီၤလၢတီၢ် UN အတၢ်န့ၣ် အခီပညီန့ၣ် အန့ၢ်ဝဲညီတမျိုးယဲ မ့မ့ၢ်လၢပှၤတုၤလၢအံၤလံ ဟဲကၠီပယီၤ passport တုၤလၢအံၤလံဘျီန့ၣ်ဧါ တီၢ်ထီၣ်ဝဲလၢက့ၤတဘူၣ်ဘၣ်န့ၣ် အန့ၢ်ဝဲနၤ ပှၤတၢၢ်လီၤဖဲယထံၣ် ယမၤစၢၤဘၣ်ဒံးတဂၤဒံး ဟဲတုၤန့ၣ်ဒီး အတမ့ၢ်ဟဲဒိးကဘီယူၤ ဟဲကဒီးကဘီထံလီၤဒီး ဟဲဒိးကဘီထံမနုၤန့ၣ်ဒီး ဘၣ်လၢအစံၣ်လီၤဘၣ်ဖဲမး စံၣ်လီၤဖဲဘျီဒီး လဲၤဝဲလၢပယီၤတၢ်ကရၢကရိန့ၣ် လဲၤဘျီဒီး တဲဝဲက့ၤလီၤတဘူၣ်လၢၤဘၣ် က့ၤလီၤဘူၣ်လၢၤဘၣ်န့ၣ် ဝံၤလီၤခဲလၢာ်တၢ်ပြၢထီၣ်ဘၣ်ပအိၣ်လီၤခဲန့ၣ် ပမၤကန့ၣ် ပှၤ တၢ်သူသူဧါ တၢ်လၢသူသူဖိတၢ်ဖၣ်န့ၣ် အကိၣ်နူာ်စံၣ်မး တၢ်ဒိၣ်န့ၣ် မ့မ့ၢ်ပှၤကညီန့ၣ် ပှၤဒုးပျၢ်ဝဲ ပှၤပျၢ်ဝဲဟးဝဲ အဝဲဒၣ်လၢ ပှၤဒုးပျၢ်ဝဲနၤနီၤ, ဟးဝဲ 5 ကံလိ, 5 ကံလိန့ၣ် ပှၤမ့ၢ်တဲဟး 5 ကံလိန့ၣ် ဟးန့ၢ်ဖဲ 1 ကံလိလီၤ. တၢ်လၢကလုာ်ဂၤဒီးတၢ်သူသူဖၣ်န့ၣ် ပှၤတဲအီၤ လဲၤဖဲမဲၢ်ဆီလီၤနီၤ, ပှၤနီၤန့ၣ် ဖဲမဲၢ်ဆီ, တကးဘၣ်ဝဲတုၤလၢဘီကီးန့ၣ်, ပှၤမ့ၢ်ပျၢ်ဝဲ, ပှၤပျၢ်တဖျါဝဲလဲၣ်, တထါလဲၤခံပျၢ်အၢ ယန့ၣ်မး, အဃိဒီးတဲပၠးသုလီၤနီၤ, အဝဲန့ၣ်ဒီး ပှၤလၢကီၢ်ပယီၤဖိသ့ၣ်တဖၣ်န့ၣ်နီၤ, ပှၤလၢသုဖံးတၢ်မၤတၢ်လၢကီၢ်ချၢတဖၣ်န့ၣ်ဒီး ပယီၤမ့ၢ်ဃ့သုက့န့ၣ် ဟ့ၣ်လီၤတံၢ်တံၢ်အီၤ, သုမ့ၢ်တဟ့ၣ်လီၤတကဲဘၣ်န့ၣ် သုမ့ၢ်က့ၤအိၣ်လၢတၢ်ပူၤဒုး, အဝဲန့ၣ်ဒုးသုကဘၣ်ကဲတၢ်တမံၤ, နကဘၣ်ကဲပယီၤသုး မ့ၢ်တကဲမတၤဒုးသ့ၣ်ညါ, သုဘၣ်ကဲတမံၤလီၤ. အိၣ်ဘၣ်လၢတၢ်ချၢလံဒီးနမ့ၢ်ဧါ, က့မ့ၢ်န့ၢ်မးဘၣ်ဟ့ၣ်လီၤဒီး က့တၢ်မၤတအိၣ်ဘၣ်ဒီး က့တအိၣ်ဘၣ်ဒီးလိၣ်ဟ့ၣ်ဘၣ်, ခီပညီဒီး အဒိတၢ်လီၤ ယကတဲပၠးသုလၢယအိၣ်ဒီးတၢ်အိၣ်သးအိၣ်ဒၣ်ကတဲသုခဲလၢာ်ဒီး ယကတဲသုဖဲယိၤကီၢ်လီၤ, မ့ၢ်ဧါ. မ့ၢ်တဲသုလၢယိၤကီၢ်တၢ်အိၣ်သးနီၤ ယကတဲသုစဲးဖိ, ပှၤတသ့ၣ်ညါဘၣ်, အဒိန့ၣ်, နတၢ်မၤန့ၣ် 5 သီ, မ့ၢ်ဧါ, နတၢ်မၤန့ၣ် 5 သီလၢနတၢ်မၤလီၢ်န့ၣ် 5 သီ, 5 သီ, နာ်က့တဲနတထံၣ်န့ၣ်, လၢယိၤကီၢ်န့ၣ် ဖဲအီၤဒုးတဲသုဘၣ်, လၢယိၤကီၢ်န့ၣ်, နမၤတၢ် 5 သီ နတဲအီၤဟ့ၣ်လီၤယၤက့, ဟ့ၣ်လီၤယၤလၢစုမး, ဟ့ၣ်လီၤယၤလၢစုန့ၣ်, 2 သီ, အဝဲ 3 သီန့ၣ် ပၢလီၤန့ၣ်လၢဘဲပူၤန့ၣ်, 3 သီလၢဘဲပူၤလီၤ, လၢဘဲပူၤန့ၣ် က့ဖဲဖျါ 3 သီဒီး တၢ် 3 သီဝဲအံၤန့ၣ်, 25% န့ၣ် သွးဝံၤလီၤဖဲန့ၣ်, မ့ၢ်ဧါ, တၢ်မၤတအိၣ်ဘၣ် တၢ်မၤလီၤစှၤအဃိဒီး မၤဘၣ်တၢ်မၤ 3 သီလီၤ, 3 သီဒီးကန့ၢ်သၢပီၢ်အဒိသၢပီၢ်ဒီး နထုးထီၣ်ဝဲ 25%, လၢပှၤဟ့ၣ်ခူသူၣ်နၤလၢ 2 သီန့ၣ် ပှၤဟ့ၣ်လီၤနၤလၢစုလီၤဒီး, အန့ၣ်တသ့ၣ်ညါဝဲ ပယီၤတသ့ၣ်ညါဘၣ်တခါန့ၣ်, ကန့ၣ်မး, နာ်က့အီၤဒုး ဝဲန့ၣ်နဘၣ်ညံးလိာ်သးလၢနတထ့, နညံးလိာ်သးတထ့မ့ၢ်ဝံၤဘျီန့ၣ်ဝံၤလီၤ, ဝဲန့ၣ် ကန့ၣ်မ့ၢ် တၢ်လံၣ်တၢ်လီ, ပယီၤဖိဘၣ်န့ၣ်ဒုး အကလံၣ်ကလီတၢ်ယဲအသ့ၣ်ညါဘၣ်, အတဲတၢ်ဖိန့ၣ်တလံၣ်ဘၣ်, တဲဝဲဒၣ်ဖိန့ၣ် မ့ၢ်မၤဃံးပှၤကန့ၣ်န့ၣ်, က့ၤလီၤအိၣ်လၢပယီၤကီၢ်ပူၤ မ့ၢ်ဧါ, ပယီၤတပျံၤတၢ်လဲၣ် အဖိသၣ်ရၢန့ၣ် တပျံၤဘၣ်ယဲလဲၣ် သုးတဖၣ်န့ၣ်န့ၣ် တဲဝဲကွၢ်တ့ၢ်ဧါ, သုကဘၣ်လဲၤထီၣ်ခးတၢ်, သုမ့ၢ်တထီၣ်ဘၣ်န့ၣ် သုကဘၣ်အိၣ်လၢထီၣ်ပူၤ 5 နံၣ်, သုကလဲၤဧါ သုကအိၣ် 5 နံၣ်ဧါန့ၣ်, ပှၤသုးဖိတနီၤန့ၣ် ကအိၣ်လၢထီၣ်ပူၤ 5 နံၣ်, အန့ၣ်အိၣ်ဝဲလၢထီၣ်ပူၤ 5 နံၣ်မုၢ်န့ၣ် ယတယာ်ခိၣ်တဘၣ်လၢၤဘၣ်, တၢ်ဒွးလဲၤအီၤလဲၤအီၤသံလီၤဒီး, မ့ၢ်ထီၣ်ဒီးကသံအဃိန့ၣ်, မ့ၢ်အိၣ်လၢထီၣ်ပူၤန့ၣ် ယမ့ၢ်လဲၤယကသံဒီးယအိၣ်ထီၣ်ပူၤဒီး ယဆိကမိၣ် ပှၤတနီၤကအိၣ်လၢထီၣ်ပူၤလီၤ, မ့ၢ်ဧါ, နအိၣ်လၢထီၣ်ပူၤဘျီဒီး နးဂ့ၤကျံၤဂ့ၤဒီး အိၣ်ကဒါကဒံကဒါ, နမိၢ်နပၢ်နပုၢ်နဝဲၢ်လဲၤကၠီၤဒုးအီၣ်နၤမ့ၤ နကချုးဒံးဘၣ်တဘၣ်န့ၣ်, နလဲၤထီၣ်တၢ်မဲာ်ညါဘျီဝဲန့ၣ် လၢကျဲကတၢၢ်ချ့ကတၢၢ်လီၤဝဲန့ၣ်, နမံၤမ့ၢ်ဝဲဒီး ပကတဲမးလၢတၢ်ခဲလၢာ်အိၣ်လၢကစၢ်ယွၤစုပူၤလီၤမးနီၤ, တၢ်ခဲလၢာ်အိၣ်ကစၢ်ယွၤစုပူၤတဂၤဒီး ယတဲပၠးသုလၢဘၣ်ဃးလၢပယီၤတၢ်ဂ့ၢ်တကဲး, တနီၤနီၤဟီဒုးဆိကမိၣ်လီၤလၢဟ့ၣ်လီၤဝဲ 25% န့ၣ် ပယီၤကဟံးအစ့ဧါန့ၣ် တမ့ၢ်ဘၣ်နီၤ, မ့ၢ်လၢအဝဲပယီၤကစူးန့ၢ်အစ့, ကစူးန့ၢ်အစ့လီၤ. ဒီးပယီၤကီၢ်ပူၤပှၤထုးလီၤစ့ဝံၤ, ပှၤလဲၤထုးထီၣ်စ့တန့ၢ်လၢၤဘၣ်န့ၣ် တနၢ်ဟူနီတထံၣ်စ့မးနီၤ, အဝဲ သုပာ်ဃာ်စ့ဒီးသုထုးအီၤန့ၣ်လီၤ. တုၤလၢထုးတန့ၢ်လၢၤဘၣ်န့ၣ်, ကဘၣ်မ့ၢ်လၢပယီၤကီၢ်ပူၤန့ၣ် အစ့ဝဲအိၣ်နီတဘးလၢၤဘၣ်န့ၣ် ထုးန့ၢ်လၢၤဘၣ်ယဲန့ၣ်နီၤ. ဒီးခဲအံၤဒီး ပအိၣ်လၢကီၢ်ချၢလၢပအိၣ်န့ၣ် ပဆှၢလီၤစ့လၢကီၢ်ပယီၤန့ၣ်တုၤဒံး ဒီးယဆိကမိၣ်သးဒီး ပယီၤကီၢ်ဒီးပှၤတဲပှၤပ့ၤဝဲအဘၣ်လၢအဝဲစ့ၢ်ကီးပူၤမတၤဒီး ပယီၤဒီးဘျ့လံ, တပ့ၢ်လၢၤဘၣ်မး. အအံၤဒီးပှၤအိၣ်လၢကီၢ်ချၢပှၤဆှၢလီၤစ့လၢပဝ့ၢ်ပူၤလၢပယီၤကီၢ်န့ၣ် အတုၤဒံးနၤ, အဆှၢဝဲသ့ဒံး, အစ့အကါဘၣ်န့ၣ် အလဲၤဝဲကျဲဘၣ်ဒံးနၤ. တၢ်န့ၣ်ပှၤပ့ၤဂၤလၢဘဲန့ၣ်တနီၤဒီး ဘဲလၢအအိးထီၣ်န့ၣ် ကအိၣ်တနီၤဒံးဘၣ်နီၤ. အဃိဒီးမံၤမ့ၢ်ဂ့ၤ ထါညါဒီးကတဲသုပှဲၤပှဲၤလီၤ. ကတဲသုပှဲၤလီၤ ပှၤတံၤသကိးသဲး ဒီးလၢမိၢ်လၢပၢ်လၢဒီပုၢ်ဒီဝဲၢ်ခဲလၢာ်ခဲဆ့, ပဝဲဒၣ်ဒုးပမိၢ်ပၢ်မ့ၢ်တၢၢ်ဝဲန့ၣ်တလိၣ်ဘၣ်, မိၢ်ပၢ်ကီၢ်သူလ့ၤဧါ, တၢၢ်ယၤလၢတၢ်ချၢနာ်က့, ယမိၢ်ယပၢ်န့ၣ် ယမိၢ်ယပၢ်လီၤ. ဒီးမ့ၢ်ဘၣ်မၤစၢၤက့ၤဒီး သံးတကိးပှ့ၤမတၤပှ့ၤန့ၣ် ပမၤသ့ထီၣ်ဘၣ်မး, တၢ်န့ၣ် ပတဲလၢအဖုၣ်လီၤမးနီၤ. ပမိၢ်မ့ၢ်တၢၢ်ဝဲနာ်က့ဒုးတလိၣ်ဘၣ်, တၢ်မ့ၢ်ဟီဒုး ဂ့ၤမ့ၢ်ဂ့ၤ အၢမ့ၢ်ဂ့ၤ မိၢ်န့ၣ်မိၢ်ပၢ်န့ၣ်ပၢ်လီၤမး, ပဘၣ်ဒွးယဲန့ၣ် မ့ၢ်ဧါ, ပမိၢ်ပပၢ်လီၤ. အဃိန့ၣ်ဒီးပှၤတနီၤဒုး ကရၢလၢထီၣ်သီတဖၣ်ဒီး ဆိကမိၣ်ဒၣ်လၢ ယပၢ်ဘၣ်ပိာ်ကျိၤပိာ်ကျဲနီတစဲးလၢၤဘၣ်, ပှၤတနီၤတဲပၢ်ပိာ်ကျိၤဘၣ် ပၢ်အီသံး ပၢ်အီသံးလဲၤလူၤလဲၤပျါမ့ၢ်ဧါ, ပၢ်အီသံးနာ်က့ဂ့ၤန့ၣ် အသ့ၣ်ညါအဲၣ်ဖိလီၤ, တမ့ၢ်ဧါ. နဘီၣ်သိၣ်ဒီးတထံၣ်ဃီ လူၤအ့ၣ်ပသံပှၤဖိအမ့ၢ်အကစၢ်ဖိန့ၣ် လဲၤအ့ၣ်န့ၢ်တၢ် ဟဲက့ၤကၠီၤနၤ ဟဲက့ၤကၠီၤဒုးအီၣ်ဝဲဒၣ်အဖိသးခုမး. အမိၢ်ပၢ်ဘၣ်လဲၤတပျုာ် ဘၣ်လူၤတပျုာ်ဝဲဒၣ်တၤဟိန့ၣ် ဘၣ်လူၤတပှၢ်ယတၤဟိချ့ယဲဒီး ကျိလၢကအီၣ်ဘၣ်ဝဲဒၣ်န့ၣ် ယဆိကမိၣ်ဘီၣ်သိၣ်န့ၣ် အအီၣ်ဆၣ်န့ၣ်နီၤ တလါမ့ၢ်အီၣ်ဆၣ်တဘျီ ယဆိကမိၣ်ပှၤန့ၣ် တလါတဘျီမ့ၢ်ဝဲတနွံဘျီ တမ့ၢ်လၢအလူၤတၢ်ဝဲန့ၣ်န့ၢ်ထီဘိဘၣ်, ယကွၢ်လၢတၢ်ဂီၤမူန့ၣ် လူလဲလူန့ၣ် ပှၤရဲၣ်န့ၣ်မ့ၢ်အီၣ်ဘၣ်တၢ်ညၣ်တဘျီန့ၣ် ယဆိကမိၣ်ကတူၢ် 1 ဒီလၣ်ညါ ယဆိကမိၣ်န့ၣ်မး ယတယာ်တၢ်လီၤ. တၢ်မ့ၢ် ပှၤမ့ၢ်ဃုသ့ၣ်ညါဒုးကဝါဒီး ယတဃုသ့ၣ်ညါ ယကွၢ်လၢတၢ်ဂီၤမူအဖိလီၤမးနီၤ. တနံၤညါန့ၣ်နီၤ ယအဲၣ်ဒိးတဲအဂၤတခါ သရၣ် David လၢ်မးနီၤ အဆၢတၢ်ဘါတဲတၢ်သးကစီၣ်တခါတနံၤညါန့ၣ် န့ၢ်ဘၣ်တၢ် တၢ်မၤလိတစဲးမးနီၤ တၢ်ဂံၢ်တၢ်ဘါတစဲးဖိ တဲဝဲဒၣ်ဒ်လဲၣ်န့ၣ် တဲဝဲဒၣ် တၢ်န့ၣ်ပှၤတဂၤန့ၣ် တဲဝဲဒၣ် မ့ၣ်အူကဲထီၣ်ဖးဒိၣ်လီၤနီၤ မ့ၣ်အူကဲထီၣ်တဆံးဘၣ် ဖးဒိၣ်ညါနၤ မ့ၣ်အူကဲထီၣ်လီၤမးလီၤ. ထံၣ်လၢဂုၢ်တဘိနၤ ထံၣ်ဂုၢ်တဘိဒီး ကသံမး အဝဲကလဲၤမၤစၢၤဝဲနၤ ကမၤစၢၤဂုၢ်တဘိနၤ လၢကမၤစၢၤဘျီဒီး ဂုၢ်ဘိဖျးအီၤလီၤ. တၢ်ဖျးအီၤ ဖျးအီၤနာ်က့ မ့ၣ်အူကဲအီၤဒိၣ်ဒီး အဝဲကမၤစၢၤဂုၢ်တဘိလၢန့ၣ်လီၤမး. ဘျီဒီးပှၤသံကွၢ်လံနၤ တုၤလၢအဝဲမၤစၢၤဝဲန့ၣ် ဂုၢ်တဘိန့ၣ် အဝဲမၤစၢၤဝဲ အမၤစၢၤထူၣ်ဖျဲးလၢမ့ၣ်အူပူၤလီၤ. တဘျီန့ၣ်ပှၤသံကွၢ်အီၤ တၢ်လၢဂုၢ်န့ၣ်ဒီး အဝဲအ့ၣ်နၤဒီး ဖျးနၤဒီး ဘၣ်မနုၤလဲၣ်နဘၣ်မၤစၢၤအီၤန့ၣ် တၢ်စံးတၢ်ကတိၤဝဲန့ၣ်နီၤ ပတနီၤနီၤ ပမ့ၢ်ထံၣ်ဝဲဒၣ် ပဒုၣ်ပဒါပယီၤမတၤဒၢအဒိန့ၣ် မ့ၢ်လီၤတဲာ်လၢပီၣ်လဲၣ်ပူၤ ထံကမျၢၢ်ပူၤ မ့ၣ်အူကျါ ဒုၣ်ဒါဒု နကလဲၤမၤစၢၤအီၤကမုာ်ဧါ, နကဘၣ်မၤစၢၤအဖိစၢ်န့ၣ်, ဒီးတဲဝဲဒၣ် တၢ်လၢဂုၢ်န့ၣ် အမျိုးအိၣ်လၢကဖျးတၢ်လီၤ. အမျိုးအိၣ်လၢက့ၣ်တၢ်ကဖျးတၢ်, ပဝဲဒၣ်ပှၤကညီန့ၣ် ပမျိုးအိၣ်လၢပကဘၣ်မၤစၢၤတၢ်လီၤ. မ့ၢ်ပကဘၣ်မၤစၢၤတၢ် ပကဘၣ်မၤစၢၤ, တၢ်ဝဲအမျိုးအိၣ်လၢအဝဲအ့ၣ်တၢ်ဒီး အမျိုးအိၣ်လၢအ့ၣ်တၢ်လီၤ တၢ်လၢဂုၢ်န့ၣ် အအ့ၣ်တၢ်အဃိန့ၣ် အကဘၣ်ဖျးတၢ်နာ်က့န့ၣ် မူဒါအိၣ်လၢနကဘၣ်မၤစၢၤန့ၣ် နကဘၣ်မၤစၢၤလီၤ. ကန့ၣ်အဃိန့ၣ်ဒီး မ့မ့ၢ်ဝဲဒၣ် နပှၤကညီတဖၣ်အံၤဒုး တမ့ၢ်ဂုၢ်ဘၣ်. ဂုၢ်န့ၣ် ဂုၢ်န့ၣ်မၤစၢၤဘၣ်, ချ့တမၤစၢၤဘၣ်, မၤစၢၤတၢ်နီတမံၤဘၣ်. ကညီဖိကဒဲကဒဲမး မ့ၢ်လီၤတဲာ်လၢပီၣ်လဲၣ်ပူၤန့ၣ် တကၢထီၣ်လိာ်သးဘၣ်န့ၣ်အိၣ်ဒံး, တမ့ၢ်ဂုၢ်ဘၣ်. အဃိန့ၣ် ပမ့ၢ်ကွၢ်ကဒါက့ၤန့ၣ် ကရၢထီၣ်သီ ကရၢထီၣ်ဆှ့ၣ်, ကရၢထီၣ်ဆှ့ၣ်ဒီး ယတဲသုလံ တကိးလၢၤဘၣ် ဘၣ်ကိးလၢကရၢထီၣ်သီနီၤ. ကရၢထီၣ်သီန့ၣ် ကနၣ်မုာ်ကဲဖိ, တၢ်လၢထီၣ်ဆှ့ၣ်တၢ်တဒ့န့ၣ်တဂ့ၤဘၣ်. ကရၢထီၣ်သီအဃိန့ၣ် အဃိန့ၣ် လၢပက တဘျီတခီၣ် တၢ်တဖၣ်န့ၣ် အတဲဒၣ်န့ၣ် နဝၣ်နၢ်ပူၤဘၣ်ဘျီ အလီၤတဲာ်လၢပီၣ်လဲၣ်ပူၤ လၢသူမှဲကျိပူၤ လၢထံကမျၢၢ်ပူၤ နမ့ၢ်ထံၣ် ပှၤနာ်က့ယဲန့ၣ်နီၤ နကထုးထီၣ်ဝဲလဲၣ်မ့ၢ်ဧါ, ထုးထီၣ်ဘၣ်, ထုးထီၣ်ဘၣ်အဃိန့ၣ် အလီၢ်အိၣ်လၢ ပကဘၣ်ထုးထီၣ်, မ့ၢ်ဧါ. အဃိဒီးခဲအံၤလၢ ကီၢ်ချၢကီၢ်အီစထြ့လယါမတၤန့ၣ် ချံးန့ၣ်အီၣ်တန့ၢ်ဘၣ်နီၤ, ချံးအီၣ်တန့ၢ်ဘၣ် တခိးအီၣ်န့ၢ်ဘၣ်. တၢ်လၢအီၣ်န့ၢ်မနုၤလဲၣ် ခ့ကြိၤဧါ, တၢ်ပူဖိတဖၣ်န့ၣ် ပှၤလဲၤခးအီၣ်န့ၣ်, ကးတဲာ်သံပထၢအီၣ်န့ၣ်, တၢ်ဖိတၢ်လံၤလၢအအါန့ၣ် နအီၣ်သ့, ဒ်သိးညၣ်မတၤန့ၣ်ဒီး စဲးမ့ၣ်ပှဲၤမတၤန့ၣ်အီၣ်သ့, တၢ်လၢချံးန့ၣ် အီၣ်တအဲၣ်ဝဲဒၣ်ဘၣ်. ချံးန့ၣ် ယအဲၣ်ဒိးလၢကညီဒီကလုာ်တဘၣ်အီၣ်ချံးဘၣ်. ကညီဒီကလုာ်န့ၣ် အီၣ်ချံးတန့ၢ်ဘၣ်, အီၣ်ဂုၢ်တန့ၢ်ဘၣ်, အီၣ်တခိးတသ့ဘၣ်, အီၣ်ခိးန့ၢ်ဘၣ်. တၢ်အီၣ်တခါလၢနအီၣ်ဒီးလၢဒီတကလုာ်အီၣ်ဝဲဒၣ် အမ့ၢ်ယၢမ့ၢ်နီၤ, ချံးန့ၣ် ပှၤကညီဒီကလုာ်ကဘၣ်အီၣ်ချံး, ကညီဒီကလုာ်န့ၣ် ကဘၣ်အီၣ်ချံးတဂၤတဘ့ၣ်ခဲလၢာ်လီၤ. နအီၣ်ချံးခဲလၢာ်, ချံးတကလီၢ်ဧါ. အဃိန့ၣ် လၢဘဲကျိပူၤပတဲဝဲ ပှၤလဲၤမၤန့ၢ်ချံးတဘ့ၣ်လံ, ချံးတဘ့ၣ်န့ၣ် နကအီၣ်ဒီတဲဝီၤဒီဖျၢၣ်နအီၣ်ကန့ၢ်ဧါ. ဝဲတဂၤအီၣ်ဘၣ်ချံးတဒိးတဖျၢၣ်ဒီး လၢအဂၤတအီၣ်ဘၣ်ချံးဒီး ချံးအီၣ်တခိးနာ်က့န့ၣ် နကပှ့ၤအီၣ်တဂၤလၢဒဲကဝီၤဒီဘ့ၣ် ကညီဒီကလုာ်ကီၢ်ချၢခဲလၢာ်ကဘၣ်အီၣ်ချံးတဂၤ တခိးတဂၤတဘိ, အီၣ်တန့ၢ်ဘၣ်, အီၣ်တခိးတန့ၢ်ဘၣ်လံ တခိးတန့ၢ်ဘၣ်, ချံးန့ၢ်ဘၣ်နာ်က့န့ၣ် နာ်က့ဒီး ပှၤအီၣ်ခူသူၣ်တအိၣ်ယၤတသ့, အီၣ်ခူသူၣ်တအိၣ်ကဲဘၣ်တဘၣ်န့ၣ်မး ဘၣ်အီၣ်ခူသူၣ်လီၤမးနီၤ. အဃိန့ၣ် တၢ်အီၣ်လၢနအီၣ်ဒီးတကူလၢပှၤခဲလၢာ်အဂီၢ်ဘၣ်န့ၣ် သုမ့ၢ်ဆိကမိၣ်လၢတၢ်အီၣ်တခါ ယအီၣ်တကူလၢပှၤခဲလၢာ်အဂီၢ်ဘၣ်န့ၣ် တလိၣ်အီၣ်ဘၣ်တခါန့ၣ် ယတဲသု. တၢ်ဖိတၢ်လံၤန့ၣ် အိၣ်အါမတၤလဲၣ် ကညၣ်မ့ၢ်ဧါ, ညၣ်န့ၣ်ဒီး ညၣ်ဒီးအိၣ်အါဝဲဒၣ်ဒီဒူၣ်ဒီထၢလၢပီၣ်လဲၣ်ပူၤဒီး အမ့ၢ်ကူလၢပှၤအါဂၤအဂီၢ်လၢအီၣ်န့ၣ် အီၣ်တၢ်တခါန့ၣ် နကအီၣ်ဂုၢ်တဘိ, ဂုၢ်အဘိတကလီၢ် နကဃုအီၣ်ဒဲကဝီၤဒီဖျၢၣ်န့ၣ် ဂုၢ်တဂၤဘိဘၣ်ဒုးအီၣ်ခဲလၢာ်လီၤ. နတဃုအီၣ်ကဘၣ်အဂုၢ်န့ၣ်, နမ့ၢ်ထံၣ်အီၣ်တဘိဘျီဒီး နကအီၣ်အဃိန့ၣ်, မ့ၢ်ဧါ. အဃိန့ၣ် ဂုၢ်န့ၣ် မ့ၢ်လၢဘဲကျိပူၤပၤ မ့ၢ်နဃုသုဃုအီၣ်ဘၣ်ဒံးဧါ တယာ်တဘၣ်ကဘၣ်နီၤ. မ့မ့ၢ်လၢပအိၣ်အံၤဒုး ထံကြီက့ဘၣ်, မ့ၢ်လၢတ တခွံၣ်နၤဒုးအိၣ်, တၢ်ခဲကျါတခွံၣ်တခိၣ်န့ၣ်ထံ ကဲမှဲ နာ်က့ဘၣ်သးတီၢ်အီၤဒုးဘၣ်သးတီၢ်မးနီၤ, တီၢ်တချုးက့ဘၣ်နၤ, တီၢ်တချုးတဝၢ်ဘၣ်. အဃိန့ၣ် ယဲယပာ်လီၤယသးမးနီၤ, သုဝဲသုမ့ၢ်ဘၣ်သးအီၣ်ဂုၢ်ဂ့ၤအီၣ်ချ့ဂ့ၤဒီး သုအီၣ်မ့ၢ်ဝံၣ်န့ၣ်အီၣ်, မ့ၢ်ဧါ သုအီၣ်မ့ၢ်ဝံၣ်န့ၣ်အီၣ်ဃီ, တၢ်မ့ၢ်အီၤဒီး ယဲယပာ်လီၤယသးလၢ တၢ်အီၣ်တခါလၢပမ့ၢ်တကူလၢပှၤအါဂၤအဂီၢ်မးန့ၣ် ယတအီၣ်ဘၣ်, မ့ၢ်ဧါ, တၢ်လၢထိးညၣ်ဒီး ထိးဒီးပှၤအီၣ်သ့ဝဲတၢ်မနုၤလဲၣ် ကူလၢပှၤခဲလၢာ်အဂီၢ်, ဆီမး, ကူလၢပှၤဘၣ်သးအီၣ်ဆီန့ၣ် ဆီအိၣ်, ထိးအိၣ်, ကဲတၢ်လၢထွံၣ်န့ၣ် တကြၢးအီၣ်ဘၣ်, ထွံၣ်ဘၣ်အီၣ်ဘၣ်, ကဲပကအီၣ်ထွံၣ်လီၤခဲန့ၣ် တဲကဝီၤဒီဖျၢၣ်ပဘၣ်အီၣ်ထွံၣ်တဂၤတဒု, ဒၢးတဖျၢၣ်တဒု, တကူလၢပှၤခဲလၢာ်အဂီၢ်ဘၣ်, တၢ်လၢအတကူလၢပှၤဒီကလုာ်အဂီၢ်မ့ၢ်တကူဘၣ်န့ၣ် အီၣ်တဂ့ၤတခါန့ၣ် အဃိဒီး မ့ၢ်ဘၣ်ဃးလၢချ့န့ၣ် အီၣ်တန့ၢ်ဘၣ်ဒီး တခိၣ်န့ၣ်အီၣ်တသ့ဘၣ်န့ၣ် မ့ၢ်အလိၣ်ကလဲၣ်, မ့ၢ်ဧါ မ့ၢ်လၢအဖးထီၣ်အစှၤအီၤနီၤ, အဖးထီၣ်အစှၤအဃိန့ၣ် အဝဲချ့န့ၣ်အိၣ်ဝဲဒၣ် ထံကျိတဘိန့ၣ် ချ့ညီအိၣ်ညီဘ့ၣ်တကလီၢ်ယဲန့ၣ် တအိၣ်ယ့ၢ်ဘၣ် တဂုၢ်နၤဒီဒူၣ်ဒီတၢ်တထံၣ်က့ၢ်ဘၣ်. အဃိန့ၣ် ယတဲပၠးသုတၢ်ဂ့ၢ်န့ၣ် လၢတနံၤညါအံၤ တၢ်လၢကြၢးမၤစၢၤမ့ၢ်နီၤ, တၢ်တခါလၢဂုၢ်ဒၣ်လဲာ်န့ၣ် ပဘၣ်မၤစၢၤဒုး တၢ်အံၣ်ပှၤဒီး ပဘၣ်မၤစၢၤဒုး မ့မ့ၢ်ပဒုၣ်ပဒါနာ်က့ ကြၢးလၢပဘၣ်မၤစၢၤအီၤက့လီၤ. အဝဲအမျိုးအစားမ့ၢ်ဧါ, ပဒုၣ်ပဒါန့ၣ် မျိုးစားအိၣ်လၢကဲဝဲဂုၢ်အဒိန့ၣ် အဝဲအ့ၣ်တၢ်လီၤ. အဝဲအ့ၣ်တၢ်, ဘၣ်ဆၣ်ပဝဲ ပမ့ၢ်ပှၤကညီတကလုာ်လၢအဲၣ်တၢ်တီတၢ်လိၤအဃိန့ၣ် ပကဘၣ် မၤထူၣ်ဖျဲး, မၤထူၣ်ဖျဲးမၤစၢၤက့ၤ, မ့ၢ်ဧါ, ဂုၢ်န့ၣ်အလီၢ်အိၣ်ဖဲလဲၣ် ပဘၣ်လဲၤပျၢ်က့ၤလၢဂုၢ်လီၢ်န့ၣ် တမ့ၢ်ဧါ. အဝဲတဘျီကီၢ်ပဟးဖဲအံၤမး, ဝံၤဘျီန့ၣ် ကွဲးလီၤဝဲဒၣ်လၢပထံၣ်လၢကးအီၤတခိၣ်, ဒီးလၢတၢ်ခဲကျါတကဲး, အကွဲးလီၤဝဲဒၣ်လၢ အဝဲတၢ်ခဲကျါန့ၣ် relief snake, အဝဲဒၣ်လဲၤပျၢ်လီၤကွံာ်ဂုၢ်လီၢ်မးတဲဝဲ, လဲၤပျၢ်လီၤဝဲ, လဲၤပျၢ်ထူၣ်ဖျဲးထီၣ်ကွံာ်ဂုၢ်ယဲန့ၣ်, အဃိန့ၣ် အဝဲ ပှၤမ့ၢ်ဖီၣ်န့ၢ်ဂုၢ်န့ၣ် ပဘၣ်လဲၤပျၢ်လီၤကွံာ်ဒၣ်, န့ၣ် ပဘၣ်ပျၢ်လီၤကွံာ်ဝံၤ အဃိယတဲတၢ်ခါဒုဒီး သုကဆိကမိၣ် ယတဲလၢပယါတယါ အီၣ်ဂုၢ်တန့ၢ်လၢၤ အီၣ်ချ့တန့ၢ်လၢၤ အီၣ်တခိၣ်တန့ၢ်လၢၤဘၣ်မနီၤ, အဃိယတဲပၠးသုလီၤ. ယဲယမ့ၢ်က့ၤလၢကညီကီၢ်ဒီး ယတဘၣ်သးအီၣ်တၢ်နီတမံၤဘၣ်, ယကအီၣ်ဝဲမဲာ်တဲးလဲး, မဲာ်တဲးလဲးအ့ၣ်ခါနီၤ, မဲာ်တဲးလဲးအ့ၣ်ခါတခါဒီး လၢဆီန့ၣ်ဒုး ဆီဖါန့ၣ်ဒုး ဆီညၣ်ဒုးဘၣ်သး ယနာ်က့ဆီဒုး အီၣ်ဖဲဒုး အီၣ်မးမးလီၤနၤ, အီၣ်မးမးလီၤဆီညၣ်, နမ့ၢ် ဘၣ်သးအီၣ်လၢကျီၢ်အ့ၣ်ခါမတၤလၢကျီၢ်ညၣ်မတၤဒီး မဲာ်တဲးလဲးမတၤလၢန့ၣ်, လံဟီဒုးအီၣ်ဒုးမၤသးတမျိုးကဲးဖိ မၤသးလၢအသိၣ်အါဝဲဒ်န့ၣ်တယၤနီၤ တကဲဝဲ အတစံးဘၣ်မး အတဃံးဘၣ် အဝဲအိၣ်ပှၤယဲန့ၣ်တယၤနီၤ, တဲပၠးသုယဲန့ၣ် မ့ၢ်ဘၣ်ဃးလၢ ထွံၣ်ညၣ်ဒီးအဝဲ ချ့ဒီးတခိၣ်တခါဘၣ်န့ၣ် ယတမၤဘၣ်မးနီၤ, တၢ်မ့ၢ်တၢ်တဖၣ်န့ၣ်အီၤဒုးသုဆါသ့, မ့ၢ်အချ့န့ၣ်သုဆါန့ၣ်, တၢ်လၢအစှၤန့ၣ် သုဆါဘၣ်ဆါပှ့ၤမ့ၢ်ဒိၣ်, မ့ၢ်ဧါ တခိၣ်တဘိ 1 ကံလိမ့ၢ်ဧါ, 1 ကံလိန့ၣ် တခိၣ်တဘိန့ၣ် ဆါ 1 ကံလိန့ၣ် 20,000 န့ၣ်, ကံယိ 20,000, 20,000 ဂ့ၤ 30,000 ဂ့ၤ တၢ်လၢအစှၤန့ၣ် ဆါမ့ၢ်ဒိၣ်, တၢ်လၢအအါန့ၣ် ဆါမ့ၢ်ဆံး, တနီၤဂၤ တၢ်စှၤဒီး ဂုၢ်တဘိ, ဂုၢ်တဘိ 10,000, ဂုၢ်ဃီတ့ၢ်ယၤမနုၤန့ၣ် တဘိ 10,000 20,000 သ့ၣ်ညါ တၢ်လၢအစှၤန့ၣ် တၢ်ဖိတၢ်လံၤလၢအစှၤန့ၣ် သုဘၣ်ဆါမ့ၢ်ဒိၣ်လီၤ. တၢ်ဖိတၢ်လံၤမ့ၢ်အါန့ၣ် ဆါပှ့ၤမ့ၢ်ဘၣ်. တၢ်ယတဲသုပှဲၤလီၤနီၤ, တၢ်သုဝဲတၢ်ဂ့ၢ်ကလုာ်ကလုာ်လီၤ, တကဲးတမှဲၤလီၤ တဲပၠးသုမ့ၢ်ယါ တၢ်ဂံၢ်တၢ်ဘါ လၢယအဲၣ်ဒိးလၢသုကမၤစၢၤတၢ်နီၤ, သုကမၤစၢၤတၢ်လၢ ပဒုၣ်ပဒါန့ၣ် ပကဘၣ်မၤစၢၤနီၤ, အဃိန့ၣ်တၢ် ယကနၣ်တၢ်ကစီၣ်နီၤ ဘၣ်ဃးလၢသရၣ် David လၢ တဲဒၣ်န့ၣ်ဒီး ကနၣ်ဘၣ်က့ၤ သရၣ်စံၣ်သရၣ်တဂၤဒီး ကနၣ်တဂၤတမျိုးတဂၤတမျိုးလၢနဂၤ တၢ်လၢပတနၢ်ဟူဘၣ် ပနၢ်ဟူအါထီၣ် ဒီးပပာ်ဖှိၣ်တဂ့ၤ ပပာ်ဖှိၣ်ဂ့ၤ တၢ်တဲလၢန့ၣ် သရၣ်တဂၤတဲမျိုးလၢဂၤတဲမျိုး ပပာ်ဖှိၣ်ဂ့ၤခံခါသၢခါဘျီ ကဲထီၣ်တၢ်ဂ့ၢ်တခါ ကဲထီၣ်တၢ်ဂ့ၢ်တခါ ခီပညီန့ၣ်ဒီး တၢ်လၢဂုၢ်ဒီး အဝဲ ပှၤတနီၤနီၤ ဘုၣ်ဘီၣ်သိၣ်ဧါ မ့ၢ်ဘုၣ်တၢ်ဃီဧါ မ့ၢ်ဘုၣ်တၢ်အုးဧါ လၢခံအီၤ ကူၣ်သ့ကစၢ်ဃီဧါ မ့ၢ်ဂုၢ်ဧါ ဘုၣ်ဘိၣ်လီၤတၢ်ကအီၣ်က့ၤအီၤ အဝဲန့ၣ်အိၣ်မးနီၤ. တၢ်တခါလၢပဘုၣ်ဒိၣ်ထီၣ်ဘျီလၢခံအိၣ်ထီၣ်လီၤန့ၣ် ဟဲက့ၤမၤဒဲးဘးဝဲအိၣ်က့ၤမး. တၢ်ဒဲးဘး ဟဲက့ၤမၤဒဲးဘးပှၤအိၣ်အဃိန့ၣ်ဒီး တၢ်လၢပဘုၣ်အီၤလံဘျီဒီး ပကဘၣ်နၢၤအီၤက့ၤလီၤ. တမ့ၢ်အဂုၢ်တဘိဒီး ပကဘုၣ်ဒိၣ်ထီၣ်အီၤဒီး အစုၣ်ဒီးပတဂုာ်ဘၣ်န့ၢ်မး. အဒိၣ်ထီၣ်ဒၣ်ဝဲဂုၢ်န့ၣ် ဒိၣ်ဒၣ်ဝဲ အဒိၣ်ဒၣ်ဝဲနဲသိးလၢ ကစၢၢ်ဂ့ၤလိဂ့ၤန့ၣ် တုၤလၢယကဘုၣ်ယကမၤစၢၤဘၣ်န့ၣ် ပှၤဝဲန့ၣ် အစုၣ်န့ၣ်ယကထုးလၢန့ၣ်လီၤ. တၢ်လၢပထုးအစုၣ်မ့ၢ်တဘၣ်န့ၣ် တလိၣ်ဘုၣ်ဘၣ်ဝံၤလီၤ. ပှဲၤလီၤ.